နၤလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်အဖါတံၢ် ပှၤကနၣ်တၢ်ဖိကိးဂၤဒဲးနီၤ. တၢ်တဘျီညါဒုး ပှၤပတတိၢ်လၢၤဘၣ်သးဖးယံာ်ကံညါနီၤ, ခီဖျိလၢအိၣ်တကၠိၢ် အိၣ်တချ့ဘၣ်အဃိနီၤ. အဃိန့ၣ်ဒုး တနီၤနီၤဒုး ယအဲၣ်ဒိးစံးဘျုးဘၣ်ဒိၣ်မးနီၤ, ဒီးတနီၤနီၤဒီးဃ့ဘါထုကဖၣ်လၢယဂီၢ်က့ၤနီၤ, သူၣ်ကိၢ်သးဂီၤထီၣ်လၢယဂီၢ်က့ၤ. ပှၤတနီၤနီၤအိၣ်တဂၤဟဲတဲယၤ, တဲဝဲဒၣ်မ့ၢ်နသံလံဧါ, တဲတဲတၢ်လၢပျၢၤလီၤ, တဲဝဲပှၤလၢအီၤဒုး တသံဝဲဒုး ဘူးထီၣ်မးယ့ၢ်လီၤနီၤ, ပဘိကထၢ သ့ယ့ၢ်နၤယ့ၢ်ယဲၢ်နီၤ, မ့ၢ်တဲလၢ မ့ၢ်တဲလီၤနံၤအီၤဒုးနီၤ. အဃိန့ၣ်တဘၣ်နီတမံၤဘၣ်, ပကပာ်ဒ်သိးတၢ်လၢကွဲလီၤ. အဃိန့ၣ်တမံၤတမံၤဂ့ၤဒုး တၢ်တနၤညါအံၤဒုးဘၣ်ဒီး ယဟဲဒုး ကနီၣ်ကးတစဲးဖိ, မ့ၢ်ဘၣ်မနုၤဃိလဲၣ်, မ့ၢ်ယကလုၢ်ဒုးကသီၣ်တဆၢဒိၣ်ဒိၣ်ဘၣ်နၤနီၤ. အဃိန့ၣ်တၢ်တဟါညါဒုး ယကဟဲတဲပၠးကဒီးနသုလၢ မ့ၢ်ဝဲဒၣ်မိၤဆိဖါဆီဖိနီၤ, အကူးဒုးယဲၢ်ကူးတကူးနီၤ. အဃိန့ၣ်ဒီး မိၤဆိဖါဆီဖိအဂ့ၢ်ကျိၤန့ၣ်နီၤ ကမၤသးယဲလဲၣ်, ပတမၤယံာ်မၤနီၢ်ပသးလၢၤဘၣ်, ပကလဲၤလၢတၢ်တဲလီၤနၤနီၤ. အဃိန့ၣ် ပတဲတုၤဝဲဖဲဝဲဒၣ်လွံၢ်ကူးတကူးအီၤဒုးန့ၣ် အဝဲသ့ၣ်သ့ၣ်န့ၣ် ထီၣ်ဝဲကစၢၢ်ပၤတဘျီဃီလီၤဒုး ကွၢ်လီၤကၠိဝဲလၢဝဲဘးခီလၢအယံၤန့ၣ်နီၤ. ကွၢ်ကၠိပှၢ်ဖးဒိၣ်တဘ့ၣ်န့ၣ် ပှၢ်ဖးဒိၣ်တဘ့ၣ်န့ၣ် ပမ့ၢ်ကိးဒ်သိးလၢ ပှၢ်တဘ့ၣ်နီၤန့ၣ် ကဲဒ်သိးလၢအါတက့ၢ်လၢသ့ၣ်ဒိၣ်ကျိၤသီတၢ်ဖိတၢ်လံၤလၢအဒိၣ်အထီလဲၤလဲၤလီၤနီၤ. ပမ့ၢ်ကိးဒီးယိၤဒုးဘၣ်သ့ၣ်သ့ၣ်ကကိးဒီး ပာ်ဟံးမၢ်ဖးန့ၣ် ပာ်ဟံးမၢ်ဖးန့ၣ် ကဲဒၣ်ဒ်သိး ပှၢ်တဘ့ၣ်လၢပကတဲတ့ၢ်မးလၢအိၣ်တၢ်ဖိတၢ်လံၤအါတက့ၢ်လၢအဒိၣ်အထီလီၤနီၤ. အဃိန့ၣ် အဝဲသ့ၣ်သ့ၣ်န့ၣ် လဲၤတၢ်တုၤဝဲတၢ်လူၢ်ခိၣ်လီၤ ပှၤ တဘျီမိၤဆိဖါဆီဖိတဲဝဲဒၣ် အမံၤပှၢ်ဖါတံၢ်တခီချံန့ၣ် ဒီးအဝဲဒၣ် ပှၤဒူဖိတဝီဖိဃၣ်ဃၢၤသ့ၣ်တဖၣ်န့ၣ် တဲဝဲတမံၤဂ့ၤတမံၤဂ့ၤန့ၣ် တဲဝဲဒၣ်. အဃိန့ၣ်ဒီးတၢ်တဟါညါအံၤဒုး ပကဘၣ်မံတ့ၢ်ဝဲတနၤလီၤ တဲဝဲဒၣ်. အဃိန့ၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ပကဘၣ်မၤဘှီဘှီ ပကဘၣ်ရဲၣ်လီၤ ပကဘၣ်ဖျဲလီၤပာ်မူမူနီၢ်နီၢ်မးနီၤ. ပလဲၤကသ့လီၤ တဲဝဲဒၣ်. ဘၣ်မနုၤဒီးထိၣ်သ့ၣ်တဖၣ်အံၤန့ၣ် ကဲထိၣ်လၢအဖးဒိၣ်နီၤ, အယူၤဝဲတၢ်ပာ်ဖီဖးဒိၣ်ဖးတံၢ်ယဲဒုး ပမၤကပျၢ်ကယၤဒီး ပမၤတသ့ဘၣ် တဲဝဲဒၣ်. ပှၢ်တဘျီန့ၣ် အဝဲသ့ၣ်သ့ၣ်န့ၣ် တဲလိာ်သးဘၣ်နၢ်ဘၣ်နၢ်လီၤ ဃုန့ၢ်ဝဲလီၢ်ကျဲဝံၤလီၤဒီး အဝဲသ့ၣ် ဖီအီၣ်တဲာ်အီၣ်တၢ်ဝံၤတဘျီဒီး အဝဲသ့ၣ်မံဝဲဒၣ်န့ၣ်နီၤ. မံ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  ပမ့ၢ်တဲလၢဖုၣ်ကျိၤဒီး မုၢ်ဝါထီၣ်ကဒီးတဂီၤနီၤနီၤ, မုၢ်ဝါထီၣ်ကဒီးတဂီၤနီၤ အဝဲသ့ၣ်သ့ၣ်ဂဲၤတၢ်ဖီအီၣ်တဲာ်အီၣ်တၢ်ဝံၤလံနီၤ. တဘျီန့ၣ် အဝဲသ့ၣ်သ့ၣ်န့ၣ် စံၣ်လီၤဝဲဒၣ်ကစၢၢ်န့ၣ် စံၣ်လီၤစံၣ်လီၤစံၣ်လီၤ ပကတဲတ့ၢ်မးလၢဝဲဒၣ် ကွၢ်ဝဲဒၣ်ပှၢ်ဖးလဲၢ်ဖဲထိၣ်ဖးဒိၣ်အိၣ်တၢ်လီၢ်န့ၣ် ကွၢ်ကၠိဝဲဖျါလံနီၤနီၤ. ဘၣ်ဆၣ်သနာ်က့ တၢ်လီၢ်တၢ်ကျဲဘၣ်တီတီတီန့ၣ် ကွၢ်ကၠိန့ၣ်ဖျါဘိလီၤ. တုၤလၢနမ့ၢ်လဲၤဒၣ်တၢ်န့ၣ် ဘၣ်ဖးယံာ်ညါယံာ်နီၤနီၤ. နတဲတၢ်ကတိၤလၢတၢ်န့ၣ် ဘၣ်လဲၤအိၣ်ဘၣ်ဒီနံၤမုၢ်ညါယံာ်တၢ်ဖိစၢၤနီၤ. တဘျီန့ၣ် အဝဲသ့ၣ်သ့ၣ်တဖှဲးန့ၣ် စံၣ်လီၤဝဲကစၢၢ်န့ၣ်နီၤ, စံၣ်လီၤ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  တုၤဝဲကစၢၢ်ခီၣ်ထံးလီၤ ဝဲလဲၤဝဲဖဲသ့ၣ်ပှၢ်ကျါန့ၣ်နီၤ. သ့ၣ်ပှၢ်ကျါဒီး ကဲ ပှၢ်ဖိနီၢ်ကသ့ၣ်ဒီး ပမ့ၢ်ကိးဒုးပှၢ်ဖးဒိၣ်ပှၢ်ဖးဒိၣ်န့ၣ် တၢ်မၤတထဲသိးဒီး ထိၣ်ဖးဒိၣ်အိၣ်တၢ်လီၢ်တၢ်ကျဲဘၣ်နီၤ. တဘျီလဲၤလီၤတုၤဝဲဖဲ လဲၤလီၤတၢ်ပၢၤခိၣ်တကုာ်လီၤ ပှၢ်ကလံၤဟဲလီၤဖျါလီၤ မူခိၣ်ကၠိလီၤတထံၣ်န့ၣ် ပှၢ် မိၤဆိဖါဆီဖိတဲဒၣ်ဝဲဒူဖိတဝီဖိလၢအပၢ်န့ၣ် တဲဝဲဒၣ် ပဘၣ်ဃုန့ၢ်တၢ်လီၢ်တၢ်ကျဲလၢဘံၣ်ဘံၣ်ဘၢဘၢလီၤ တဲဝဲဒၣ်. မ့တမ့ၢ်အီၤဒီး ဘၣ်မနုၤဃိကလံၤဟဲလီၤဖျါဘၣ်တၢ်ယဲၢ်အီၤဒ်န့ၣ် ပကတဲတ့ၢ်မးလၢလီၤမ့ၢ်ဖျါဘၣ်သ့ၣ်သ့ၣ်မ့ၢ်ကၢ်ဒီး ကလံၤဟဲဒီးသ့ၣ်ကၢ်ဒီးကဘျီကူၣ်ဘၣ်ဝဲဒူဖိတဝီဖိဒီးပှၤကသံဒီး တဘျီန့ၣ် အဝဲဃုသ့ၣ်သ့ၣ်တဖှဲးန့ၣ် ဟးဃုဝဲလီၢ်ကျဲန့ၣ်နီၤ. ဟးဃုဝဲလီၢ်ကျဲန့ၣ် ဟးဃုအဃုလီၤတိဝဲလၢတၢ်လီၢ်တီတီနီၤ. တၢ်လီၢ်တီတီလၢ လ့ကိၣ်ပူၤတီတီနီၤဒ်န့ၣ် နကွၢ်ကပျၢ်ကယၤန့ၣ်ဒ်န့ၣ် နကွၢ်တလီၤဂာ်လ့ကိၣ်ပူၤဘၣ်. ဘၣ်မနုၤဃိအိၣ်ဒၣ်တၢ်ခဲလၢတၢ်နၢၣ်ထံးတစဲးဖိန့ၣ် တဘျီန့ၣ် အဝဲသ့ၣ်သ့ၣ်တဖှဲးလဲၤထီၣ်ဝဲဖဲတုၤဝဲလ့ကိၣ်ပူၤန့ၣ်နီၤ. လဲၤထီၣ်တုၤဝဲလ့ကိၣ်ပူၤလီၤ အဝဲသ့ၣ်သ့ၣ်န့ၣ် ပာ်လီၤဝဲဒၣ်တၢ်ဘိၣ်တၢ်စၢၤတၢ်ဖိတၢ်လံၤပာ်လီၤဝံၤတဘျီန့ၣ် ပှၤမး အဝဲဒၣ်သၣ်သူထီၣ်ဆ့ကူဆ့ကၤလီၤဒီး ပှၤမိၤဆိဖါဆီဖိဒီးအိၣ်လၢတၢ်မဲာ်ညါန့ၣ် ကွၢ်ကၠိလီၤစၢ်ကွၢ်တၢ်လၢန့ၣ် ဃဲဃဲဃဲ ကွၢ်လၢန့ၣ်ပဲပဲ လၢန့ၣ်ပဲပဲလီၤနၤ. ပှၤမိၤဆိဖါဆီဖိတဲလီၤဝဲဒၣ်ပှၤဒူဖိတဝီဖိသ့ၣ်တဖၣ်န့ၣ် တဲဝဲဒၣ် အအံၤဒ်တမံၤတမံၤဂ့ၤဒ် ဒ်သိးသးတဲပာ်သုအသိးန့ၣ်လီၤ. အဃိန့ၣ် တၢ်လၢထိၣ်ဖးဒိၣ်န့ၣ် အကဲဝဲဒၣ်တၢ်လၢလီၤဘၣ်ယိၣ်ကတၢၢ်တခါလီၤ တဲဝဲဒၣ်. အဃိန့ၣ် ပကဘၣ်မၤဘှီဘှီဘှီ ပကဘၣ်မၤလၢခိၣ်နူာ်ဘှီဘှီလီၤ တဲဝဲဒၣ်. ပမၤကလီကလးတသ့ဘၣ် တဲဝဲဒၣ်. အဂၤတမံၤန့ၣ် တၢ်လီၢ်တၢ်ကျဲဖဲပဟဲအိၣ်ကဒုတတီၤဒ် ပှၤအလီၢ်ဒ်ပဲမးနီၤ, အအိၣ်တၢ်လီၢ်တတီၤန့ၣ် ပမ့ၢ်တဲတ့ၢ်မးဒ် အတၢ်ဖိတၢ်လံၤမ့ၢ်ဟဲဒ်ကပျၢ်ကယၤဒ် နဝဲနမ့ၢ်တလဲၤဝဲန့ၣ် နသ့ၣ်ညါလၢလ့ကိၣ်ပူၤအိၣ်ယံၤဘၣ် တဲတၢ်လီၢ်တတီၤန့ၣ်နီၤ. အဃိန့ၣ် မိၤဆိဖိဖါဆီဖိတဲဝဲဒၣ်လၢ အဃိန့ၣ်ဒီး ဒ်သိးသးတဲပၠးသုအသိးန့ၣ် ပကဘၣ်ဖျဲလီၤပာ်မူမူနီၢ်နီၢ်လီၤ. မ့မ့ၢ်အီၤဒ် ဒ်သိးနသုသ့ၣ်တဖၣ်န့ၣ် မ့မ့ၢ်သးကစၢ်ဂီၢ်တဂၤဒ် တဘၣ်နီတမံၤဘၣ်. ဒ်သိးနသုအီၤဒ် ထိၣ်ဖးဒိၣ်ဒ် ကနဲသုနၢ်ဟူထီၣ်အမံၤ သုထံၣ်အယုၤန့ၣ်မး သုပျံၤတၢ်ဖုးတၢ်တဘၢဘၢန့ၣ်နီၤနီၤ. အဃိန့ၣ်ဒ်န့ၣ် အိၣ်လီၤသးန့ၣ် တဘၣ်လိၣ်ပျံၤတၢ်ဘၣ်. အဃိန့ၣ် တမံၤတမံၤဂ့ၤ သးကမၤလၢအဂ့ၤကတၢၢ်လီၤ တဲဝဲဒၣ်. ဘၣ်မနုၤဂ့ၤ ထိၣ်ဖးဒိၣ်သ့ၣ်တဖၣ်ဟီဒ်န့ၣ် ပကဘၣ်ကွၢ်ကျဲၤက့ၤအီၤလီၤ တဲဝဲဒၣ်. ပမ့ၢ်တကွၢ်ကျဲၤက့ၤဘၣ်ဒီး အဝဲသ့ၣ်လဲၤဃုအီၣ်ဃာ်အီၣ်တၢ်လီၢ်ဘူးဒီးလၢပတဝီန့ၣ်လံ တဲဝဲဒၣ်. လဲၤထံၣ်နီၤဖးဝဲကျီၢ်ဒုး လီၤအီၣ်ပတၢ်တဘျုးဒုလံတဲဝဲဒၣ်. အဃိန့ၣ် ပကဘၣ်မၤက့ၤဝဲဒၣ်, ပမ့ၢ်တမၤဘၣ်ဟီဒုးန့ၣ်နီၤ အကအီၣ်ပကျီၢ်ဖိပတၢ်ဖိတၢ်လံၤတကးဒံးဘၣ်, ပတုၤလၢပှၤကညီန့ၣ် အကအီၣ်ဝဲဒၣ်လီၤတဲဝဲဒၣ်. အဃိန့ၣ် တမံၤတမံၤဂ့ၤန့ၣ်တဲဝဲဒၣ် ပအီၣ်မ့ၤအီထံ ပအိၣ်ဘှံးအိၣ်သါမ့ၢ်ဝံၤန့ၣ် ပကစဲးလဲၤလၢညါလီၤ. ပကစဲးလၢညါ ပကွၢ်တၢ်လီၢ်တၢ်ကီတၢ်ခဲမ့ၢ်ဘၣ်ဒီးန့ၣ် ပမ့ၢ်ဘၣ်သးအိၣ်ဘှံးအိၣ်သါဒီးန့ၣ် ပကဟဲက့ၤအိၣ်ဘှံးအိၣ်သါဖဲလ့ၤကိၣ်ပူၤတတီၤအံၤလီၤတဲဝဲ. ပှၢ်တဘျီန့ၣ် မိၤဆိဖါဆီဖိန့ၣ် ဖျဲလီၤဝဲမုၢ်မုၢ်နီၢ်နီၢ်လီၤဒီး ပှၢ်အဝဲသ့ၣ်သ့ၣ်န့ၣ် အီၣ်မ့ၤအီထံဝံၤတဘျီဒီး အီၣ်မ့ၤအီထံဝံၤကိးဒဲးလီၤဒီး ပှၢ်အိၣ်ဘှံးအိၣ်သါတဖျၢၣ်ပူၤလီၤဒီး အဝဲသ့ၣ်န့ၣ်လဲၤကဒီးနီၤနီၤ တၢ်မုၢ်တဟါဘၣ်ဒီး အဝဲသ့ၣ်လဲၤဒီး လဲၤ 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 ပှၢ်တဖျၢၣ်ဖိလီၤ အိၣ်ညါပနံး 30 ညါန့ၣ် တဲဖိစၢ်န့ၣ်နီၤ. တဘျီလဲၤတုၤလီၤဖဲ ပှၢ်ဖးလဲၢ် တဘ့ၣ်ပှၢ်မုၢ်သီထိဆံးဆံးဝဲန့ၣ်နီၤ သ့ၣ်ဒိၣ်ကျိၤသီလဲၤလဲၤနီၤဝဲန့ၣ် လဲၤတုၤလီၤဖဲပှၢ်မုၢ်သီထိတဘ့ၣ်န့ၣ် ဟီၣ်ကဝီၤထံၣ်န့ၣ် ပှၢ်ကွၢ်လီၤဝဲထံၣ်န့ၣ် လီၤကအုလီၤကညီမးတၢ်ခံးမးယဲနီၤနီၤ. ပကတဲတ့ၢ်မးသ့ၣ်ပှၢ်န့ၣ်ဟီဒုန့ၣ် ဒိၣ်အထီလဲၤလဲၤအလၣ်ဒီးအါယဲနီၤနီၤ ပတဲလၢ်တီၢ်တတီၢ်ဒုန့ၣ် မုၢ်အတၢ်ကပီၤမးဆဲးလီၤတတုၤလၢဟီၣ်ခိၣ်လိၤဘၣ်နီၤ ဟီၣ်ခိၣ်လိၤန့ၣ် အိၣ်မးစုကၠီၣ်စုကၠီၣ်အိၣ်မး ပှၢ်ဒီဘ့ၣ်န့ၣ်နီၤ ပကတဲတ့ၢ်မးနကွၢ်ယဲကပီၤယဲဒု နဆိကမိၣ်ဒုဂီၤခီဒီးယဲလီၤ တၢ်ဘၣ်တၢ်ကသွံကသွံကသွံယဲလီၤနီၤ. သ့ၣ်ဒိၣ်ကျိၤသီသ့ၣ်ဂံၢ်သ့ၣ်ညါ ပှၢ်တၢ်ခဲန့ၣ် အဝဲသ့ၣ်သ့ၣ်တဖုန့ၣ် ထုးထီၣ်ဃဲၤထုးထီၣ်ကွၢ်လဲၤပၠးဝဲ ကျီပၠးဝဲ လဲၤကျီလဲၤစးပၠးဝဲတၢ်လီၢ်တၢ်ကျဲန့ၣ် ဃဲ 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 ဃဲနီၤ. ပှၢ်မိၤဆိဖိဆီဖိတဲ ဘၣ်နီၤ တၢ်လီၢ်တၢ်ကျဲဒ်ဘၣ်နီၤ ဘၣ်နီၤ ကွၢ်လၢဖိစၢ်န့ၣ်ဒ်ဘၣ်နီၤ တၢ်န့ၣ် ဖးကီးဖးခဲယၤယဲနီၤနီၤ. အဃိန့ၣ် သ့ၣ်သ့ၣ်ကျဲၤတုၤလၢ အဝဲဒၣ်ထိၣ်ဖးဒိၣ်တၢ်လီၢ်တၢ်ကျဲဒ် ဒ်သိးတုၤလၢကမၤန့ၢ်ဝဲထိၣ်ဖးဒိၣ်အဂီၢ်န့ၣ် မိၤဆိဖါဆီဖိန့ၣ် တိၢ်လီၤပာ်ဝဲဒၣ်န့ၣ် ဘၣ်ဒီးတၢ်ထီၣ်ဘးယၤလၢအလၤလၤဘျဲၣ်ညါခံလါလၢန့ၣ်ယဲလီၤနီၤနီၤ. တဘျီန့ၣ် အဝဲသ့ၣ်သ့ၣ်တဖုန့ၣ် လဲၤဝဲဒၣ်ဝဲန့ၣ်နီၤ. လဲၤလဲၤပှၢ်လဲၤလၢကျဲတထံၣ်န့ၣ် ထံၣ်ညါတၢ်ဖိတၢ်လံၤညါအခီၣ်လီၢ်ဒီဒူၣ်န့ၣ် ဘီၣ်သိၣ်အမ့ၤထီမံၤအတၢ်ဟိတၢ်ဃီ ပှၢ်တုၤလၢခ့ယုၢ်မးပှၢ် တၢ်လီၢ်တၢ်ကျဲသ့ၣ်တဖၣ်န့ၣ် ပှၢ်မုၢ်သီထိန့ၣ် အါတက့ၢ်လၢတၢ်ဖိတၢ်လံၤအိၣ်အမျိုးစုံလီၤ တဲအဖိစၢ်န့ၣ်နီၤ. တဘျီန့ၣ် အဝဲသ့ၣ်သ့ၣ်န့ၣ် လဲၤ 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 လဲၤတကုာ်လီၤ ပှၢ်ကွၢ်ကၠိဝဲလၢအယံၤန့ၣ်နီၤ. ကွၢ်ကၠိဝဲလၢအဂ့ၤန့ၣ် ပှၢ်ဂုၢ်ဖးဒိၣ်ဒိၣ်စဲးလီၤကသးလၢသ့ၣ်ခံန့ၣ် ကွၢ်ကပျးက့ၤ ဆိကမိၣ်လၢသ့ၣ်ဂံၢ်သ့ၣ်ဝံၤလီၤ တဲအဖိစၢ်န့ၣ်. တဘျီဒီးအဝဲသ့ၣ်လဲၤဘိတဘိထံၣ်ဝဲဂ့ၢ်လီၤ ပှၢ်မိၤဆိဖါဆီဖိတဲအီၤ အံၤဒုးအိၣ်လၢတၢ်ပျီၢ်သူၣ်ပျီၢ်သးပူၤဟီတဲဝဲဒၣ်. အံၤဒုးနကွၢ်လၢထံၣ်န့ၣ် ဂုၢ်ပှၢ်နဂုၢ်တဘိဘိတတပရ့ဘၣ် မ့ၢ်ဘၣ်တဲဂုၢ်ဖးဒိၣ်သ့ၣ်တဖၣ်န့ၣ် တမ့ၢ်လၢဂုၢ်အဝံအနါတမ့ၢ်ဘၣ်နီၤ. အကဲဝဲဒၣ်ဂုၢ်အဝဲဒၣ်ပကတဲဒ်အကလီၤသ့ၣ်မတၤ အဒ်သိးဝဲဒၣ် ဖုထီၣ်သ့ၣ်မတၤ တၢ်သ့ၣ်တဖၣ်န့ၣ်လီၤ. အဒ်သိးဝဲ တဘျီန့ၣ် အဝဲသ့ၣ်လဲၤ လဲၤပၠးဝဲကျီပၠး ကျီပျီပၠးဝဲကျဲန့ၣ် လဲၤလဲၤလဲၤစဲး လဲၤစဲးဝဲကျဲလၢဃၣ်ဃၢၤတတီၤ ဒ်သိးဒီးသုတဘၣ်လဲၤတိသဂၢၢ်ဒီးဂုၢ်ဖးဒိၣ်တဂ့ၤန့ၣ်နီၤ. တဘျီန့ၣ် အဝဲသ့ၣ်လဲၤပၠးဝဲကျီပၠး လဲၤပၠးကျီပၠးန့ၣ် အဝဲသ့ၣ်သ့ၣ်န့ၣ် အိၣ်တၢ်ဘၢၣ်စၢၤန့ၣ် တၢ်ဒ့ၣ်စၢၤတမ့ၢ်လၢဘူးထၢန့ၣ်ဘၣ် အိၣ်တၢ်ကၠီၤစုအိၣ်ခံချံသၢချံယဲန့ၣ်နီၤ. တဘျီဝဲလဲၤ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  ပကတဲတ့ၢ်မးလၢအလီၢ်ခံကတၢၢ်တဂၤန့ၣ်နီၤ ပကတဲတ့ၢ်မးဒ်အဂုၢ်ဖးဒိၣ်သ့ၣ်မတၤ ဖုထီၣ်အကလီၤတဘျီတခီၣ်န့ၣ် ဒ်သိးလၢပှၤဟးဃုအီၣ်ဃးတၢ်လၢပှၢ်ပူၤသ့ၣ်မတၤန့ၣ် ဘၣ်ပလီၢ်သးတပှၢ်လီၤနၤနီၤ. မ့ၢ်လဲၤဘၣ်လၢဂုၢ်ဖးဒိၣ်တၢ်လီၢ်တတီၤတီၤန့ၣ် ပကတဲတ့ၢ်မးလၢအဝဲသ့ၣ်သ့ၣ်န့ၣ် အိၣ်လၢသ့ၣ်ခံန့ၣ် အဝဲသ့ၣ်စူးလိာ်သးလီၤနီၤ. တမူတကိးမ့ၢ်တပာ်နီတဂၤဘၣ်ဒီး အိၣ်ဖဲနၤတဂၤဒီး အဝဲစူးလိာ်နၤ ဘၣ်လၢတၢ်အုၣ်အဒိၣ်အထီယါညါဃၢယံလီၤနီၤ တယံာ်ဒီးဃၢလီၤတဲာ်ဝဲန့ၣ် အဝဲဘံပာ်နၤအီၣ်နၤသ့ၣ်ဝံၤလီၤနီၤ. တဘျီန့ၣ် ပှၤလၢလီၢ်ခံကတၢၢ်န့ၣ် လဲၤလဲၤလဲၤတပလီၢ်သးဒီး အဝဲသ့ၣ်သ့ၣ်န့ၣ် တၢ်မၤဒ်န့ၣ် ဖဲအဝဲသ့ၣ်သ့ၣ်လဲၤလၢကျဲဟီန့ၣ် ကျီပျီကျဲက့ၤ ကျီပာ်ဝဲသ့ၣ်ကပၤယဲဒ်သိးဝဲဒၣ် အဝဲသ့ၣ်န့ၣ် သုတဟးကမၣ်ကျဲန့ၣ် ဒီးသူၣ်က့သးပှၢ်လၢညါန့ၣ် အဝဲဒၣ် ဟးတၢ်ကျဲဘၣ်မူဘိကထူၣ်လိာ်ညါယဲနၤနီၤ. ပကတဲတ့ၢ်မးလၢဖဲန့ၣ်ခါန့ၣ် နၣ်ရံၣ်နၢ်ဖီတအိၣ်ဘၣ်. နၣ်ရံၣ်နၢ်ဖီတအိၣ်ဘၣ်ဆၣ်သနာ်က့န့ၣ် အဝဲသ့ၣ်သ့ၣ်န့ၣ် လၢအသနၢၣ်ဒၣ်ဝဲန့ၣ် အဝဲသ့ၣ်သ့ၣ်န့ၣ် ကွၢ်ဘၣ်လီၤ မုၢ်နုာ် အဝဲဒၣ် ပှဲၤနၣ်ရံၣ်ပှဲၤနၢ်ဖီ ကွၢ်လၢကလံၤသီၣ်ဂီၤန့ၣ်နီၤ. အဃိန့ၣ် ဒ်သိးသူၣ်က့သးပှၢ်လၢညါန့ၣ် တဂၤလၢတၢ်သ့တၢ်ဘၣ်န့ၣ်အိၣ်လီၤ. တနီၤနီၤသံကွၢ်ဝဲ တၢ်ဒုးနၣ်ရံၣ်တအိၣ်ဘၣ် ပှဲၤနၣ်ရံၣ်ပှဲၤနၢ်ဖီ အဝဲသ့ၣ်သ့ၣ်သ့ၣ်ညါဝဲယဲလဲၣ်နၤနီၤ. အဃိန့ၣ် ဒ်သိးတဲပာ်သုအသိးန့ၣ်လီၤ. လၢသနၢၣ်ဒၣ်ဝဲန့ၣ် အဝဲသ့ၣ်သ့ၣ်န့ၣ် တယာ်ဘၣ်လီၤနီၤ ပှဲၤနၣ်ရံၣ်ပှဲၤနၢ်ဖီလဲၣ် မ့ၢ်အိၣ်လၢတဝီပူၤဒီး တနီၤနီၤမၤလၢ ထံလီၤကၠီၤတတိၢ်တတိၢ်သ့ၣ်အိၣ်ယံလီၤနီၤ အဝဲသ့ၣ်မၤဘၣ်လီၤ. တဘျီန့ၣ် အဝဲသ့ၣ်န့ၣ် လဲၤ လဲၤဒီးလဲၤ လဲၤဒီးလဲၤ ဟးစးကွၢ်ဒီးစးကွၢ်ဒီး ပှၤလီၢ်ခံကတၢၢ်တဂၤန့ၣ်န့ၣ် ဂုၢ်ဖး လဲၤဘၣ်လၢဂုၢ်ဖးဒိၣ်တဘိန့ၣ် ဖးလၢ်ဒီးယဲနၤနီၤ. ဂုၢ်ဖးဒိၣ်တဘိတမ့ၢ်ဒီး ဂုၢ်ဖးဒိၣ်နဲသိးဒီးဒၣ် မိၤဆိဖါဆီဖိမၤသံဝဲခံဘိန့ၣ်တမ့ၢ်ဘၣ်နီၤ. တၢ်မၤဒုးကဘၣ်ဒီး ဘၣ်ဒီဖီဟုယါယဲလီၤ ဂုၢ်ဖးဒိၣ်တဘိန့ၣ် အကလီၤဒီး ပကတဲတ့ၢ်မးဒီးအကလီၤန့ၣ်ဒ် အဝဲအိၣ်လၢသ့ၣ်ခံန့ၣ် ထိၣ်လီၤတဲာ်ဝဲသးန့ၣ် လီၤတဲာ်လၢတၢ်ဖးဖီန့ၣ် ပှၤပကတဲတ့ၢ်မးသ့ၣ်ဂံၢ်ဖိသ့ၣ်မး သ့ၣ်ဃ့ဝၣ်ဃ့သ့ၣ်န့ၣ် သီမး ကီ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 လၢဝဲကွၢ်တၢ်ဒ် ပှၤဒီးဂုၢ်ဖးဒိၣ်တဘိန့ၣ် ထိၣ်လီၤတဲာ်သးဒ် လီၤတဲာ်ဘၣ်ညါ ပအိၣ်ဒီးဂုၢ်ဖးဒိၣ်န့ၣ် ဘံလီၤနၤ. ဂုၢ်ဖးဒိၣ်ဘံလီၤ ပှၤဂုၢ်ဖးဒိၣ်လီၤတဲာ်ဘၣ်လီၤန့ၣ် တဖၣ်အဝဲ ဃဲၤန့ၣ်ဝဲကၠီၤလၢစုလီၤဝဲ အဝဲပဒီလီၤအသးန့ၣ်နီၤ ဒိးထီၣ်ဝဲကနၣ်န့ၣ်နီၤ. ပှၤတၢ်လၢဂုၢ်ဖးဒိၣ်န့ၣ်နီၤ ပှၤတဲဝဲဒၣ်န့ၣ် တချုးလၢအဝဲသ့ၣ်သ့ၣ်အီၣ်ပှၤကညီန့ၣ် အဝဲသ့ၣ်ဘံတံၢ်ဝံၤမးနီၤနီၤ, ဘံတံၢ်ဝဲထူပှဲၤကၠီၣ်ဝံၤမး အဝဲသ့ၣ်န့ၣ်အီၣ်ဝဲန့ၣ်လီၤနီၤ. ပှၤနီၤ သုးဖးဒိၣ်လီၤတဲာ်လီၤဒီး ပှၤမၤစၢၤက့ၤ မၤစၢၤက့ၤ တဲဝဲဒၣ် ကိးပသူဝဲသမူသကိးဒီးမိၤဆိဖါဆီဖိသ့ၣ်တဖၣ်န့ၣ်, ပှၤမိၤဆိဖါဆီဖိဒီးပှၤဒူဖိတဝီဖိသ့ၣ်တဖၣ်န့ၣ် ထံၣ်ဝဲဒၣ်ဂုၢ်ဖးဒိၣ်တဘိန့ၣ် ဘံဝဲပှၤကညီတဂၤန့ၣ်လီၤ. ပှၤအဝဲသ့ၣ်သ့ၣ်န့ၣ် ဟဲက့ၤစံၣ်တဖိဆဲးဝဲလၢဘီန့ၣ်, ဆဲးပှၤဂုၢ်ဖးဒိၣ်န့ၣ် ဘံမးယဲလီၤနီၤ, ဘံဒီးဘံ ဘံဒီးဘံ ပှၤဘံဝဲဆူၣ်ဆူၣ် ဘံတဘူးတဒိၣ်ယီၤဘၣ်မနုၤဃဲ ပှၤတဝီဖိန့ၣ် စုလိၤဒီးဃဲၤဒီး ဒီးကနၣ်လီၤဒီးနဘံလီၤဒီး တၢ်ဘ့ၣ်ထိဘျိးယဲလီၤ တဲဖိစၢ်န့ၣ်နီၤ. ပှၤမိၤဆိဖါဆီဖိန့ၣ် ထုးထီၣ်ဝဲချံပျၢ်န့ၣ် ထုးထီၣ်ဝဲချံပျၢ်န့ၣ် ခးဝဲခိၣ်သၣ်ဃံန့ၣ် ခးဝဲတတီၢ်မဲာ်ချံ မိၤဆိဖါဆီဖိန့ၣ် အါတက့ၢ်နမ့ၢ်ခးန့ၣ် ခးတတီၢ်တၢ်မဲာ်ချံလီၤ. ခးဝဲဂုၢ်တဘိန့ၣ် မဲာ်ချံန့ၣ် ဖျိတဂၢၢ်လၢဝဲန့ၣ်နီၤ, တၢ်မၤတသ့ဘၣ် တၢ်လၢဂုၢ်န့ၣ် အသးကိးမးဘၣ် တဲဝဲဒၣ်နီၤနီၤ. အဃိန့ၣ် တၢ်လၢဂုၢ်န့ၣ် တနီၤနီၤန့ၣ် နကျီကိာ်ဘိန့ၣ်ဝံၤလံ အခိၣ်သၣ်ဃံန့ၣ်တိၤလံ အမိၢ်ပှၢ်န့ၣ် လီၤကစၢ်သးဟိးဘံတံၢ်န့ၣ်အိၣ်ဒံးနီၤနီၤ. အဃိန့ၣ် ခးဂုၢ်ဖးဒိၣ်တဘိန့ၣ် ပှၤဒူဖိတဝီဖိန့ၣ် ကျီပၠးဝဲ ဆဲးပၠးဝဲ ကျီပၠးဝဲ ဆဲးပၠးဝဲ ပှၤဂုၢ်ဖးဒိၣ်ပတဲတဲမးန့ၣ် ဂုၢ်ဖးဒိၣ်န့ၣ်တဘိလီၤဒီး ပှၤကညီဂၤအါလီၤ ပှၤမၤတပ့ၢ်ဘၣ်နီၤနီၤ. ပှၤဝဲမၤလီၤကစၢ်က့ၤအသးလီၤဒီး ပှၤဂုၢ်ဖးဒိၣ်ဘိန့ၣ် အိၣ်ဒီးကလံၤကသံလီၤနီၤ အဝဲဘျိၣ်တမှံက့ၤနီၤ. အဝဲဘျိၣ်ဘျိၣ်ဘျိၣ်လီၤန့ၣ် လဲၤထီၣ် ဒိးလီၤတၢ်န့ၣ် လဲၤတဲဖိစၢ်န့ၣ် အဝဲလဲၤဒိးလီၤအခိၣ်သၣ်ဃံလၢသ့ၣ်ဖူဖးဒိၣ်တဖုန့ၣ် ဖဲခိၣ်န့ၣ်နီၤ. သ့ၣ်ဖူဒုန့ၣ် တမ့ၢ်လၢပှၤဟဲကိးပာ်ဝဲဘၣ် တနီၤနီၤဒီး လီၤကဖျးဝဲဘၣ်ကၢ်သ့ၣ်ကၢ်ဒီး ကလီၤကူၣ်သံ လီၤဖျးကၢ်လီၤဒီး အိၣ်တဃ့ထီဂ့ၤ အိၣ်ကဲန့ၣ်တနီၤ တနီၤနီၤန့ၣ် သူၣ်က့သးပှၢ်တဲဝဲဒၣ် တၢ်လၢသ့ၣ်န့ၣ်နီၤ အဒ်သိးပှၤကညီယဲလီၤ. အသးနံၣ်သးလါနံၣ်လၢ အဆံလၢကယၤယံၤလီၤန့ၣ် သးနံၣ်သးပှၢ်ယၤတုၤလၢမ့ၢ်သံလီၤန့ၣ် အဝဲ ဃ့ထီလိာ်ယဲန့ၣ် အိၣ်ယဲလီၤနီၤနီၤ. အဃိန့ၣ် ပှၤ ဂုၢ်တဘိန့ၣ် ဘၣ်ဒီးသ့ၣ်ညါတၢ်ယဲနီၤနီၤ သ့ၣ်ညါသးကသံလီၤဒီး ဂုၢ်တဘိန့ၣ် လဲၤဒိးလီၤအခိၣ်သၣ်ဃံတီတီသ့ၣ်ဖူခိၣ်န့ၣ်နီၤ. တဘျီန့ၣ် မိၤဆိဖါဆီဖိန့ၣ် ထုးထီၣ်ဝဲဃဲၤပၢ်ဝါတဘ့ၣ်န့ၣ် မိၤဆိဖါဆီဖိကျီတထံၣ်ဃီန့ၣ် ကိာ်ဘိတိၤထုးနီၤ. ပှၤကိာ်ဘိတိၤထုးလီၤဒီး ဂုၢ်ဖးဒိၣ်တဘိန့ၣ် ဖျဲးဖျိမး ခံထံၣ်သၢထံၣ်လီၤဒီး တၢ်အိၣ်ညါဂၢၢ်တပၢၢ်နီၤနီၤ. တဘျီမိၤဆိဖါဆီဖိတဲအီၤ တမံၤတမံၤဂ့ၤန့ၣ် ဂုၢ်သ့ၣ်တဖၣ်ဒီး ပတအီၣ်ဘၣ် တဲဝဲဒၣ်. အဃိန့ၣ် တၢ်ဖိတၢ်လံၤလၢအဂုၤအဂၤဒီး အိၣ်ဒီဒူၣ်ညါ ပမ့ၢ်ဘၣ်သးဃုအီၣ် ပဃုဃးခးသ့လီၤ တဲဝဲဒၣ်. အဃိန့ၣ် အိၣ်လၢတၢ်ပလီၢ်ပဒီပူၤ ပှၤမိၤဆိဖါဆီဖိန့ၣ် လဲၤဝဲတၢ်မဲာ်ညါန့ၣ် လဲၤပၠးဝဲကျီပျီပၠးဝဲကျဲန့ၣ်နီၤ. လဲၤပၠးဝဲကျီပျီယၤ ပှၤမ့မ့ၢ်လၢပှၤဒူဖိတဝီဖိဖဲ ဂုၢ်ဖးဒိၣ်ထီၣ်လီၤတဲာ်သးလၢလီၤ ပှၤဝဲယီၤကၢ်မးယဲလီၤနီၤ ဝဲပျံၤတကဲယဲလီၤနီၤနီၤ. တဘျီအိၣ်တၢ်လီၢ်ခံကတၢၢ်နာ်က့သ့ၣ်ဂ့ၤဒီး တအိၣ်အယံၤလီၤသကိးအါလၢၤဘၣ် အိၣ်ဝဲဖဲဘိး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 ယဲလီၤတၢ်န့ၣ်. တဘျီန့ၣ် အဝဲလဲၤပၠးဝဲကျီပၠးဝဲ လဲၤပၠးဝဲကျီပၠး ပှၤ တၢ်ကၠိဖိလီၤန့ၣ် ပှၤလဲၤကွၢ် အ့ၣ်နီၤ ဆိၣ်ခဲတဂ့ၤတံၢ်နီၤ တၢ်လီၢ်တၢ်ကျဲသ့ၣ်တဖၣ်နီၤ နသ့ၣ်ပှၢ်သ့ၣ်မတၤ တခိၣ်ကိၣ်ဖးဒိၣ်ကံၣ်နီၤ နကွၢ်လီၤကုၢ်လီၤကညီဂ့ၤမးနီၤနီၤ. တဘျီန့ၣ် အဝဲသ့ၣ်သ့ၣ်န့ၣ် ဟးစၢ်ကွၢ်တၢ် ဟးစၢ်ဟးစၢ်စၢ်နီၤ ပှၤလၢတိၢ်လၢနိၣ်နီၤ. နိၣ်နီၤန့ၣ် တမ့ၢ်တတုၤလၢထိၣ်ဖးဒိၣ်တၢ်လီၢ်ဒံးဘၣ်နီၤနီၤ တုၤဖဲဝဲဒၣ် တမ့ၢ်လၢနိၣ်ဖးဒိၣ်ဖဲထိၣ်ဖးဒိၣ်ဟဲလီၤအီၣ်ထုမး. နိၣ်ဖိန့ၣ် ဝဲဒၣ်အိၣ်ညါခံကလီၤသီကလီၤ အိၣ်ညါတဘျုးတီၤညါယဲနီၤနီၤ. တၢ်လီၢ်တတီၤနီၤဒ်န့ၣ် ပကတဲတ့ၢ်နီၤ အိၣ်လီၤတရ့ဒီးအါယဲနီၤနီၤ. တရ့နီၤန့ၣ် ဒ်သိးကမၣ်လီၤ တၢ်မၤန့ၣ် အဝဲသ့ၣ်သ့ၣ်န့ၣ်နီၤကၠူနီၤ တၢ်ဃိန့ၣ် တၢ်လၢပှၤတဲဒၣ်တရ့န့ၣ် မ့ၢ်လီၤထံကျါန့ၣ် အၢန့ၢ်ကမၣ်ဒံးဘၣ်နီၤနီၤ. တဘျီန့ၣ် ပှၤဒူဖိတဝီဖိလၢမိၤဆိဖါဆီဖိန့ၣ် ဝဲလဲၤလီၤခီဝဲဒၣ်နိၣ်ဖိသ့ၣ်တဖၣ်န့ၣ်နီၤ ဖိထံနိၣ်ဖိသ့ၣ်တမ့ၢ်လၢအယီၤထဲန့ၣ်တီဘၣ် ကတုၤဝဲခီၣ်ကံၣ်ဒုၣ်ဝဲသ့ၣ်မတၤဖဲန့ၣ်လီၤ. ဘၣ်ဆၣ်သနာ်က့န့ၣ် တရ့သ့ၣ်တဖၣ်န့ၣ် အဝဲအိၣ်လၢနီၣ်ကျါ အိၣ်လၢတမံၤ တၢ်ဖီခိၣ်န့ၣ် မ့ၢ်နၢ်ဟူဝဲထံသီၣ်န့ၣ် အဝဲသ့ၣ်သ့ၣ်န့ၣ် အိၣ်ခိးအီၣ်ဆၣ်န့ၣ် ဟဲလီၤဖဲမးမးလီၤ. တဘျီပှၤဒူဖိတဝီဖိသ့ၣ်န့ၣ် လဲၤလီၤခီထံသီၣ်လီၤဒီး ပှၤတရ့န့ၣ်နၢ်ဟူဝဲလံနၤ. တရ့နၢ်ဟူလီၤ တရ့န့ၣ်ဟဲဘျိၣ်လီၤအိၣ်မးသၢဘိညါယဲနၤ. တဘိဘိန့ၣ် သးပှၤကညီညါကဲတဲဖိစၢ်န့ၣ်နီၤ. ဟဲဘျိၣ်လီၤလၢ ပှၤမိၤဆိဖါဆီဖိထံၣ်ဝဲတရ့လီၤ တဲဝဲဒၣ်တရ့ တဲဝဲဒၣ် မၤမ့ၢ်ချ့ မၤခီၣ်မ့ၢ်ချ့တဲဝဲ. ပှၤဒူဖိတဝီဖိမ့ၢ်ပှၤနၤစံၣ်နၤစံၣ်ဃီဒီးမး နစံၣ်ထံကျါ နစံၣ်တဖျိး ချ့ချ့ယံၤဘၣ်တဲဖိစၢ်န့ၣ်နီၤ. တဘျီတရ့ဝဲလၢဝဲတဘိန့ၣ် လဲၤကျးတီတီဖါတံၢ်တခိးချံန့ၣ် အခီန့ၣ် တဲဖိခွါ ဖိခွါမၤဖိဒီး မၤစၢၤပၢ်ယဲဒီး မၤစၢၤပၢ်ယဲ ပှၤဒူဖိတဝီဖိသ့ၣ်တဖၣ်န့ၣ် ဟဲကျီဝဲန့ၣ် ပှၤမိၤဆိဖါဆီဖိန့ၣ် ထုးထီၣ်ဘီဒီး ကွံာ်ဆဲးန့ၣ် ဆဲးဒီးဆဲး ကျီဒီးကျီ ကျီဒီးကျီ ပှၤကျီတပှၢ်တၢၢ်န့ၣ် တရ့တဘိန့ၣ် တၢ်သံမးယဲလၢနၤ. တရ့လၢအဂုၤအဂၤခံဘိန့ၣ် တၢ်သံညါသၢဘိယဲလီၤ မ့ၢ်တဲလၢဖုၣ်ကျီန့ၣ်နီၤ. အတၢ်သံညါသၢဘိဒီး ယထီၣ်ဖီမးပူၤလူၤကူနီၤနီၤ. ပှၤမ့မ့ၢ်ဖါတံၢ်တခိးချံန့ၣ် ပှၤတၢ်အခီၣ်လိၤ တၢ်ပှၤသွံၣ်လီၤပှီၤယုာ်တကဲနၤ ပှၤဒူဖိတဝီဖိအဂုၤအဂၤသ့ၣ်တဖၣ်န့ၣ် အဘၣ်ဒိဘၣ်ထံးအိၣ်ညါတဘျုးဂၤညါက့နီၤ သွံၣ်လီၤပှီၤယုာ်တၢ်မၤ တဘၣ်ဒိနးဒ်သိးဖါတံၢ်တခိးချံန့ၣ်ဘၣ်. တဘျီန့ၣ် ပှၤအဝဲသ့ၣ်န့ၣ် ဟဲက့ၤထီၣ်တုၤဝဲတၢ်ပာ်ခိၣ်လီၤ အိၣ်ဘှံးကၠိဖိလီၤ ပှၤ မ့ၢ်ဖါတံၢ်တခိးချံန့ၣ် အဝဲသ့ၣ်သ့ၣ်န့ၣ် လဲၤဒီးညါတကုာ်ဒီး တဘျီန့ၣ် အဝဲသ့ၣ်သ့ၣ်န့ၣ် လဲၤဒီးလဲၤ လဲၤ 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 ပှၤ မ့မ့ၢ်လဲၤပျၢ်ဃီနၤ သွံၣ်န့ၣ်လီၤလူၤလဲၤလိၤနၤ ပှၤတဘျီန့ၣ် မိၤဆိဖါဆီဖိကွၢ် ဘၣ်ဒီးမ့ၢ်သးမံၤပှၢ်တၢ်ဘၣ်ဒီး တလိၤညါလၢၤဘၣ်နၤနီၤ. အတၢ်သွံၣ်လီၤဒီး လီၤမးကတၢၢ်တၢၢ်ကျဲညါဒီး တဘျီန့ၣ်န့ၣ် မိၤဆိဖါကၠီဖိန့ၣ် ဟးလူၤဝဲန့ၢ်ဝဲဒၣ်သ့ၣ်ဂံၢ်ဝၣ်ဘိ ပကတဲလၢဂဲၤကသံၣ်ကသီလၢမၤတုၤဝဲဒၣ်တၢ်သွံၣ်သ့ၣ်တဖၣ်န့ၣ် သ့ၣ်ညါဝဲက့ၤနီၤ လၢအကျိၤလၢအကျိၤလၢသနၢၣ်ဒၣ်ဝဲန့ၣ်နီၤ. တဘျီမိၤဆိဖါကၠီဖိန့ၣ် လဲၤဖိးန့ၢ်သ့ၣ်ဂံၢ်ဝၣ်ဘိဒီး တၢ်လိၤတၢ်လၣ်သ့ၣ်တဖၣ်န့ၣ်ဝံၤလီၤ ပှၤ ဒ့ဒိးဘျဲးဝဲဒၣ်ဝံၤလီၤဒီး ဝဲပဲလီၤဖဲ အပၢ်ခီၣ်လိၤန့ၣ်နီၤ. တဘျီမိၤဆိဖါကၠီဖိန့ၣ် ဖီၣ်ညါဝဲထၢၣ်ကူၣ်ကၠီဃံန့ၣ်နီၤ. တဘျီဘံတံၢ်ဃာ်ဝဲဃဲ sorry ဘံတံၢ်ဃာ်ဝဲလၢပှၤအပၢ်ဒၣ်န့ၣ် ကိးညါလီၤတစဲးဖိနၤနီၤ. တဘျီန့ၣ် အဝဲသ့ၣ်န့ၣ် ဆဲးလဲၤကဒါလၢညါဒီး ဆဲးလဲၤကဒါလၢညါလၢအဝဲသ့ၣ်လဲၤ လဲၤလဲၤလဲၤ ပှၤလဲၤတၢ် ဘူးထီၣ်လၢလဲၤကပိာ်ကပၤယဲနၤ တဲဘိစၢ်န့ၣ်နီၤ. အလဲၤလၢတၢ်လီၢ်တတီၤန့ၣ် ဘၣ်ဒီးလၢကယူၤပှၢ်တၢ်အုးဖးဒိၣ်တဆၢန့ၣ် တၢ်လီၢ်တၢ်ကျဲနၤဧၢ တၢ်အုးသ့ၣ်တဖၣ်တမံၤအိၣ်အါယံၤဘၣ် အိၣ်ခံဒုအသၢဒုဖဲန့ၣ်နီၤ. တဘျီန့ၣ် အဝဲထံၣ်လီၤဝဲပှၤကညီနၤ ထံၣ်လီၤဝဲပှၤကညီလီၤန့ၣ် ပှၤဘၣ်ဒီးတထံၣ်ဘၣ်ပှၤကညီနီတဘျီဘၣ် ဆိကမိၣ်လၢဒုၣ်ဒါန့ၣ် တအၢပှၤသီတကလုာ်လီၤ တဲဘိစၢ်န့ၣ်နီၤ. ပှၤတၢ်အုးတၢ်သီသ့ၣ်တဖၣ်န့ၣ် ပှၤတဒုဒုတပြ့ဘၣ်. တဘျီန့ၣ် အဝဲဟံးန့ၢ်လၢဖးဒိၣ်လ့ဖးဒိၣ်ဝဲ တလ့ၣ်လီၤဖဲတၢ်ကပၤလိၤန့ၣ် ကျိမူကျိမိၤဆိဖါကၠီဖိထံၣ် လၢလီၤတလဲၣ်လံတဝဲ ဟံးန့ၢ်ဃုန့ၢ်တၢ်လီၢ်တၢ်ကျဲတဝဲ ပှၤအဝဲသ့ၣ်တဖၣ်န့ၣ် ပှၤအိၣ်ခူသူၣ်အိၣ်ခူလံာ်ညါန့ၣ် လၢကဆိလ့ကဆိန့ၣ် အိၣ်ခူသူၣ်ညါ ပှၤတၢ်အုးသၢဒုန့ၣ် ထိၣ်တလ့ၣ်လီၤညါ ထိၣ်တလ့ၣ်လီၤညါလၢဖးဒိၣ်န့ၣ် ကျိမူကျိမူကျိမူလီၤဘၣ်ညါ ဖဲမ့ၢ်သ့ၣ်ဖိဝၣ်ဖိဒီး ပှၤကၢ်မၤဘျ့ၣ်မၤယဲလီၤနၤနီၤ. တဘျီမိၤဆိဖါကၠီဖိကွၢ်ဒီး ဘၣ်လၢတၢ်အုးကယူၤပှၢ်သၢဒုနၤ တပြ့နၤ တၢ်သၢဒု အ့ၣ်ဒီးလီၤတိၢ်သံဒံးဝဲဒၣ် ဒီးတလ့ၣ်လီၤဖဲဝဲလၢမ့ၢ်ဘၣ်ဝဲဒ်ဒီး အ့ၣ်ပြ့ဘ့ၣ်တၢ်လၢသံဝဲသ့ၣ်ဒၣ်န့ၣ် ပှၤဘျီမိၤဆိဖါကၠီဖိတဲဝဲဝဲဒူဖိတဝီဖိသ့ၣ်တဖၣ်န့ၣ်တဲဝဲဒၣ် အိၣ်ခိးသးဖဲယီၤတဲဝဲဒၣ် အဃိန့ၣ် တမံၤတမံၤဝဲသးကလဲၤကွၢ်ကျဲၤတၢ်သၢဒုန့ၣ်ဒ်တဲဝဲ ပှၤနၤ တဘျီမိၤဆိဖါကၠီဖိန့ၣ် တရံးဃဲ ဃဲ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 နီၤ လဲၤတရံးလဲၤတရံးကွၢ်ပိာ်ဖျါသၣ်ဒံးဘျီဒီး ပှၤတၢ်သၢဒုန့ၣ်န့ၣ် ဘၣ်ဒီးတထံၣ်မိၤဆိဖါကၠီဖိယဘၣ် တၢ်မိၤဆိဖါကၠီဖိဝဲတရံးအီၤန့ၣ် တဘျီန့ၣ် မိၤဆိဖါကၠီဖိန့ၣ် ထၢထီၣ်ဝဲပျၢ်တဘိန့ၣ်ဃဲနီၤ ခးဝဲဆူ ကၠီဝူနၤ ဘၣ်ဝဲလၢအကျါတဒုန့ၣ် ပှၤဝဲသ့ၣ်န့ၣ်ညိထီၣ်ဝဲန့ၣ် ညိထီၣ်ဝဲညိဝဲတထံၣ်ခံထံၣ်ဒီး ပှၤလၢစုထီၣ်ဒ်လီၤတဲညါဝံၤ ပာ်လီၤတဲာ်ဖဲလၢဃိန့ၣ် ဘၣ်လၢခီၣ်ထီၣ်ဃံဘၣ်ဖျ့လၢလၢန့ၣ် ပှၤခီၣ်နပၢၤမးယလီၤနၤနီၤ ပှၤလၢဝဲခံဒုနၤနီၤ လၢဝဲခံဒုန့ၣ် စံၣ်လီၤ စံၣ်လီၤ မိၤဆိဖါကၠီဖိန့ၣ် ထုးထီၣ်ဒီးပျၢ်ဘိတဘိဒီး ခးထီၣ်ဝဲဆူ ကၠီဝူ တၢ်ဘၣ်ဒီးဖဲအစုန့ၣ် ကၠီဝူလီၤ ပှၤ တၢ်ဘၣ်အစုလီၤန့ၣ် ပှၤပကတဲတ့ၢ်မးဝဲညိဝဲထံၣ်ခံထံၣ်ဒီးဝဲလီၤတဲာ်ယၤ ဝံၤပာ်နၤ လီၤတဲာ်ပှၤအိၣ်ထီၣ်က့ၤတဒုလီၤနၤ အိၣ်ထီၣ်တဒုန့ၣ် ပှၤပာ်လီၤသးလၢကစံၣ်ယလီၤ တဘျီန့ၣ် မိၤဆိဖါကၠီဖိန့ၣ် ထုးထီၣ်ဝဲချံပျၢ်န့ၣ် မိၤဆိဖါကၠီဖိထုးထီၣ်ချံပျၢ်တဘိလီၤ မိၤဆိဖါကၠီဖိခးထီၣ်ဆူ ဘၣ်ညါသ့ၣ်တဖၣ်ကၠိ တၢ်တဘၣ်တဝီဘၣ်နၤ တၢ်တဘၣ်တဝီလီၤ ပှၤဝဲဖီၣ်န့ၣ် မိၤဆိဖါကၠီဖိဘိလီၤန့ၣ် ဘီးခီဝဲချါ ဘီးခီဝဲချါလီၤဒီး အဝဲကွၢ်ဃီၤမိၤဆိဖါကၠီဖိမၤ မၤယဲန့ၣ်န့ၣ် တဘျီဒီး အဝဲမၤသးဒ်သိး မၤအ့န့ဆဲးဒူသးယါ တဘျီန့ၣ် အဝဲညိဝဲန့ၣ် ညိလီၤ မိၤဆိဖါကၠီဖိထုးထီၣ်ဒီးချံပျၢ်တဘိ မိၤဆိဖါကၠီဖိခးထီၣ်ဆူ ဘၣ်ဒီးဖဲအစုန့ၣ် ကၠိ ဘၣ်စုကၠိလီၤ ပှၤအဝဲစံၣ်န့ၣ် တၢ်တဒုဘၣ်ဒီး တသွံၣ်ဖးကိာ်ယၤညါနၤ အဝဲလဲၤစံၣ်ညိသ့ၣ်ခံန့ၣ် အိၣ်မးတခိၣ်ခံခိၣ်ညါညါနၤ တဘျီဒီး တၢ်စံၣ်ထီၣ်လီၤန့ၣ်လီၤတဲာ်ဝံၤပာ် ဝဲသံဝဲသၢဒုဒဲးန့ၣ်နၤ တဘျီမိၤဆိဖါကၠီဖိတဲအီၤ တၢ်အုးသၢဒုန့ၣ်ဒ်တၢ်သံလံတဲဝဲ လဲၤကွၢ်တၢ်အုးသူယုၢ်သၢဒုန့ၣ် ပှၤတပြ့နၤနၤ အ့ၣ်ဒီးထၢၣ်လီၤစၢၤဝဲသ့ထၢၣ်လၢာ်တထံၣ်ဒီး ပှၤမ့ၢ်ဘၣ်ဝဲဒံးဘၣ်ဒီး ဘ့ၣ်တၢ်သံညါကိးဂၤဒဲးလီၤသ့နၤ ပှၤ အဝဲသ့ၣ်သ့ၣ်တအီၣ်ဝဲတၢ်အုးတၢ်သီၣ်သ့ၣ်တဖၣ်ညၣ်ဘၣ်တဲဝဲဒၣ် အဂၤတမံၤန့ၣ်ဘၣ်ဒီးပာ်တီၢ်ဝဲယဲလီၤ ဒီးဘီၣ်သိၣ်တၢ်ကဝဲၤမ့ၢ်ထံၣ်ဒီးမ့ၢ်ဟဲအီၣ်ဒီးအီၣ်ဒီးဝဲ တဘျီန့ၣ် အဝဲသ့ၣ်သ့ၣ်န့ၣ် လဲၤစၢ်ကွၢ်နၤ လဲၤတၢ်န့ၣ် ဘူးဒီးဘူးဒီးလိၣ်ထီၣ်ဖးဒိၣ်တၢ်လီၢ်တၢ်ကျဲလံနၤဧၢ တဘျီန့ၣ် အဝဲသ့ၣ်န့ၣ် ဟးစၢ်ကွၢ်တၢ်ယၢ်ဟီ ယၢ်ဟီယၢ်ဟီနၤ ဟးစၢ်ကွၢ်ပၠး ဟးစၢ်ကွၢ်ပၠးပှၢ်တဘ့ၣ်န့ၣ် တဘျီလဲၤလဲၤကွၢ်ကၠိဝဲလၢအယံၤလၢလၢဝဲတကပၤန့ၣ် ပှၤထိၣ်ဖိလံၣ်ဖိအမဲာ်တၢ်အုးတၢ်သွၣ်ကိးကလၢ်နၤနၤ တၢ်အုးသ့ၣ်တဖၣ်န့ၣ် ကဲတၢ်အုးဝါဒ်သိးဝဲအီၣ်ဝဲမုၢ်ဆ့ၣ်မုၢ်ဂီၤသ့ၣ်တဖၣ်န့ၣ်လီၤ တမံၤလၢဖးဒိၣ်သ့ၣ်တဖၣ်န့ၣ်ဘၣ် ကွၢ်ကၠိပှၤဆူခ့ဂ့ၤတ့ၢ်နၤတဲဖိစၢ်န့ၣ်နီၤ ပှၤသ့ၣ်ဖိဝၣ်ဖိဒီးဂ့ၤနၤ တခိၣ်ခိၣ်ဒီးဖးဒိၣ်က့ နကွၢ်ဒ်လီၤကအုလီၤကညီဒီးအဒ့အကြၢ်န့ၣ် ဖးထီၣ်သးပှၢ်ဒီဒူၣ်ဒီထၢနၤ တဘျီန့ၣ် အဝဲသ့ၣ်သ့ၣ်တဖှဲးန့ၣ် လဲၤကဒီးန့ၣ် လဲၤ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 တကုာ်လီၤပှၤနၤ လဲၤဝဲတကုာ်လီၤဒီး ပှၤအိၣ်ဘှံးအိၣ်သါယဲနၤဧၢ တဲဖိစၢ်န့ၣ် တၢ်လီၤဘှံးလီၤတီၤအိၣ်ဘှံးအိၣ်သါယဲနၤ အိၣ်ဘှံးအိၣ်သါတကၠိဖိလီၤ ပှၤထိၣ်ဖးဒိၣ်ယူၤသီလၢတၢ်ဖးဖီန့ၣ် ဖိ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 နီၤ ပှၤ မိၤဆိဖါကၠီဖိတဲဝဲ ထိၣ်ဖးဒိၣ် ထိၣ်ဖးဒိၣ်တဲဝဲ ဃူလီၢ်ဃုကျဲ ပှၤဝဲဒူဖိတဝီဖိသ့ၣ်တဖၣ်န့ၣ် နၢ်ဟူဒီးထိၣ်ဖးဒိၣ်ဟဲယူၤသီၣ်ဘျီဒီး ပှၤအဝဲသ့ၣ်သ့ၣ်န့ၣ် ပျံၤတၢ်လံနၤဧၢနၤ စံၣ်ကသူၣ်မးလၢလၢကဆိလ့ကဆိကြ့သးလံ ဘၢလံတဘၢတဘၣ် ဘၢလံတဘၢတဘၣ်နၤ ပှၤ တဘျီဒီး ထိၣ်ဖးဒိၣ်တဘ့ၣ်န့ၣ် ယူၤတဖိဖူဖူကၠိဖိလီၤ တၢ်ကလုၢ်သီၣ်လီၤမးနၤ တဘျီဒီးမိၤဆိဖါကၠီဖိတဲအီၤ ပၢ်ဧၢ အဝဲတမံၤတမံၤဂ့ၤဒီး သးကလဲၤစၢ်ကွၢ်တၢ်တဖျၢၣ်ဖိဒီး အိၣ်ခိးသးဖဲယီၤ တဘျီန့ၣ် မိၤဆိဖါကၠီဖိန့ၣ် ကၠီထီၣ်အချံ ကၠီထီၣ်အပျၢ် ကၠီထီၣ်တၢ်စုကဝဲၤသ့ၣ်တဖၣ်န့ၣ်နီၤ တဘျီဒီးလဲၤတရံးဝဲကယီကယီကယီ လဲၤတရံးကွၢ်ထံနိၣ်နိၣ်ဖးလဲၢ်တဘ့ၣ်န့ၣ် ပှၤနကွၢ်ဒ်လါတ့ၢ်ဂၢၢ်တ့ၢ်နၤထံ တဟူးတဂဲၤနီၤ ကဲန့ၣ် ကွၢ်လီၤထံဝဲထိၣ်ဖးဒိၣ်တဘ့ၣ်န့ၣ် တၢ်အီလီၤထံကြီ ကြီဘၣ်ဒီးတၢ်န့ၣ် တၢ်ဟးဃုအီၣ်ဃုအီဝဲအဆၣ်န့ၣ် တၢ်ဟဲက့ၤအီထံဖဲ အဝဲဒၣ် နိၣ်ဖးဒိၣ်တဘ့ၣ်နီၤနီၤ, နိၣ်တဘ့ၣ်နီၤဒ်န့ၣ် ပှၤတအံၣ်ဒံးဘၣ်နီၤ နိၣ်တဘ့ၣ်နီၤ ထိၣ်ဖးဒိၣ်အဂီၢ်န့ၣ် ပကတဲတဲမးကမၣ်တရံးတအိၣ်ဘၣ်နီၤ အိၣ်တဘူၣ်ဘၣ်ဘၣ်နီၤတၢ်, အိၣ်အိၣ်ဒ့ၣ်ဖိညၣ်ဖိဘၣ်ဒီးအိၣ်လၢဃၣ်ဃၢၤလီၤ မ့မ့ၢ်လၢတရံးကမၣ်သ့ၣ်တဖၣ်န့ၣ် အိၣ်တဘူၣ်ဘၣ် အိၣ်ဒံးဘၣ်ထိၣ်ဖးဒိၣ်ယါဝဲလၢာ်ယဲလီၤ, ပှၤမိၤဆိဖးဆီဖိန့ၣ် တရံး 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 ကွၢ်တဘူးတယံၤလီၤ ပှၤ မိၤဆိဖးဆီဖိန့ၣ် ထုးဒီးဝဲချံပျၢ်န့ၣ် ကခးဝဲဒၣ်တီတီ ထိၣ်ဖးဒိၣ်တဘ့ၣ်န့ၣ်မ့ၢ်ချံဒီး ထိၣ်ဖးဒိၣ်တဘ့ၣ်န့ၣ်မ့ၢ်ချံလီၤနီၤ, ပှၤမိၤဆိဖးဆီဖိထုးဒီးဝဲပျၢ်လီၤလၢ မိၤဆိဖးဆီဖိခးဒီးဝဲဆူ တၢ်ဘၣ်ညါအနၤန့ၣ် ကျၢ ထိၣ်ဖးဒိၣ်တဘ့ၣ်န့ၣ် ကျၢသးဘၣ် ဘၣ်ခးလၢပျၢ်တၢ် ထိၣ်ဖးဒိၣ်တဘ့ၣ်န့ၣ် လဲၤခးလၢပျၢ်လီၤဒီး ဘၣ်ဆဲးဃာ်လီၤနီၤ ကဲဝဲလၢနၤနီၤ, ပှၤမိၤဆိဖးဆီဖိန့ၣ် ထုးထီၣ်ဒီးအပျၢ်တဘိဒီး ထုးထီၣ်ဒီးအပျၢ်တဘိ ခးဒီးဝဲဆူ တၢ်ဘၣ်ဒီးနၤန့ၣ် ကျၢခးဝဲထံၣ်ခံထံၣ်ယဲ ပှၤ ခးဝဲတထံၣ်ခံထံၣ် ပှၤကွၢ်တလိၤညါဘၣ်နီၤ, ထိၣ်ဖးဒိၣ်ဒံးဘၣ်နီၤ ခးလၢပျၢ်ယဲဒံးဘၣ်နီၤ ခးတန့ၢ်ဘၣ် ကဘၣ်မၤလၢခိၣ်နူာ်လီၤ, ပှၤဖဲဝဲ ဆိကမိၣ်ထီၣ်ကွၢ်တၢ်ခါန့ၣ် အကပိာ်ကပၤန့ၣ် အိၣ်ဒီးတၢ်ဘီဖးဒိၣ်ယဲနၤဧၢ, တၢ်ဘီဖးဒိၣ်န့ၣ် တၢ်မၤကနဲသးဝဲ ကံဒံကီးခီၣ်ဒံကီးသ့ၣ်တဖၣ်န့ၣ် ဒီးအါတက့ၢ်နဲသးခီၣ်ကံဒံသ့ၣ်တဖၣ် တမ့ၢ်တၢ်ဘီဖးဒိၣ်ဒ်သိးလၢညါဝဲထီၣ်ဝဲဒုးလၢခိၣ်ဃာ်န့ၣ်တမ့ၢ်ဘၣ် ပှၤတၢ်ဘီဖဲန့ၣ်သ့ၣ်တဖၣ်န့ၣ် ပှၤမိၤဆိဖးဆီဖိထံၣ်တၢ်ဘီဒ်ဒီဒူၣ်နီၤ ပှၤဘျီန့ၣ်မိၤဆိဖးဆီဖိန့ၣ် ထုးထီၣ်ဝဲဃဲန့ၣ် ပှၤဒီးထိၣ်ဖးဒိၣ်တဘ့ၣ်န့ၣ် မၤတန့ၢ်ဘၣ် ကဘၣ်ကွၢ်ကျဲၤဝဲလၢခံလီၤ, ထံၣ်ဝဲလၢတၢ်ဘီသ့ၣ်တဖၣ်န့ၣ် ပှၤမိၤဆိဖးဆီဖိန့ၣ် ထုးထီၣ်ဝဲဃဲ ထုးထီၣ်ဝဲကွၢ်လၢပှၤမိၤဆိဖးဆီဖိန့ၣ် ကျီတကျီ ကျီအိၣ်ညါတၢ်သံညါအိၣ်ညါနွံဘိဃိးဘိညါ ပှၤ အဒီလိၤဃဲၤလိၤနီၤန့ၣ်န့ၣ် ပှၤတၢ်ဘီသွံၣ်လဲၤလဲၤနီၤ တဘျီန့ၣ်ပှၤကွၢ် ကွၢ်ဝဲဝဲကျီဝဲတဖျၢၣ်ဘျီဒီး အဝဲသ့ၣ်သ့ၣ် မိၤဆိဖးဆီဖိန့ၣ်ဟဲက့ၤနီၤ, မိၤဆိဖးဆီဖိဟဲက့ၤတုၤဘျီန့ၣ် ပှၤဒီးမံၤပှၢ်တဲဒီး ဒီးမၤဖိ နဃဲၤလိၤနကွၢ်လိအိၣ်ခဲန့ၣ် တၢ်သွံၣ်တၢ်ထံမတၤဒုးသွံၣ်ထံလဲၣ်နၤ တဲအၢ ပၢ်သ့ၣ်ညါဒီး သးလဲၤဃုခးထိၣ်ဖးဒိၣ်တဘ့ၣ်န့ၣ်ဘၣ်ဒီး ထိၣ်ဖးဒိၣ်တဘ့ၣ်န့ၣ် တၢ်ဒိၣ်တလၢဒီး သးခးလၢပျၢ် တၢ်တဘၣ်ဆဲးဃာ်လီၤသးနီတမံၤဒီးတဲဝဲ, အဃိန့ၣ်ဒီး သးထံၣ်လၢတၢ်ဘီသ့ၣ်တဖၣ်န့ၣ် ဒီဒူၣ်ဒီထၢတဲဝဲဒၣ် သးကျီဝ့ၤဝီၤဝဲန့ၣ် သံမၤဒီဒူၣ်မးတဲဝဲ အတၢ်သံလၢာ်လံဒီး အလၢာ်တဘၣ်တဲဝဲ အလၢာ်တဘၣ်ဒီး ဘၣ်လဲၤကျီ ဘၣ်လဲၤမၤဝံၤမၤရှဲက့ၤလီၤတဲဝဲဒၣ်, ပှၤဝဲဒူဖိတဝီဖိန့ၣ် ပျံၤလၢပျံၤယဲနၤ ဘၣ်ဆၣ်သနာ်က့ဒီး ပျံၤနာ်က့သ့ၣ်ဒီး အဝဲသ့ၣ်သ့ၣ်ဒီး ကဘၣ်မၤလီၤ, တဘျီန့ၣ် အဝဲသ့ၣ်သ့ၣ်န့ၣ် လဲၤလီၤဝဲနိၣ်ဖးဒိၣ်တဘ့ၣ်န့ၣ် ကပၤန့ၣ် ကျီတကျီ ကျီဝ့ၤဝီၤဝဲတၢ်ဘီသ့ၣ်တဖၣ်န့ၣ် တၢ်သံမၤညီဒီဒူၣ်ဒီထၢနၤနီၤ, တမၤအိၣ်ဒီးက့ၤလၢအဖိပြံဒ်သိး နဲသိးစုမုၢ်ခီၣ်မုၢ်သ့ၣ်တဖၣ်န့ၣ်ဒီး နတထံၣ်ဘၣ်တၢ်တၢ်ဆံးတလၢနၤနီၤ, ဝဲလၢဝဲဒၣ်လၢၢ်ကဆိးလ့ကဆိးတၢ်လီၤမၢ်ညါယဲနီၤ, ပှၤကွၢ်ဝဲဒၣ် နိၣ်တနိၣ်န့ၣ် အိၣ်မးလါတံၢ်လီၤနၤ ဂၢၢ်တံၢ်မးနီၤ, ပှၤနကွၢ်လီၤဒုးဘၣ်ဒီးတၢ်န့ၣ်ဖးယီၤညါနီၤ နကွၢ်လီၤလၢခံတၢ်န့ၣ်တဖျါဘၣ်နၤနီၤ, ပှၤမ့မ့ၢ်ဒ်သိးပှၤကညီလၢပျံၤထံယီၤဒုးဘၣ်ဒီး အီလုၢ်ထံဝဲတဘူၣ်ဘၣ်နၤနီၤ, ကွၢ်ဝဲပှၤအဝဲသ့ၣ်န့ၣ် အီထံအီနိတကၠိၢ်ဖိလီၤဒီး အဝဲသ့ၣ်သ့ၣ်န့ၣ် ဟဲက့ၤ ဟဲက့ၤလံနၤ, ဟဲက့ၤ ဟဲက့ၤ ဟဲက့ၤလီၤ ပှၤတုၤဝဲသ့ၣ်ဖးဒိၣ်ခံခိၣ်သၢခိၣ်န့ၣ် ခီၣ်ထံးလီၤ ပှၤအိၣ်ဘှံးအိၣ်သါတဖျၢၣ်ဖိလံနၤ, ပှၤဒီးဖျဲလီၤဝဲလံနၤ, ဖျဲလီၤလၢပှၤ မိၤဆိဖးဆီဖိတဲဝဲဒၣ်အံၤဒီး အဃိန့ၣ် ဘၣ်ဃးလၢထိၣ်ဖးဒိၣ်တဘ့ၣ်ဒီး ပမၤကလီကလီတသ့ဘၣ်, အဃိန့ၣ် ပကဘၣ်မၤလၢခိၣ်နူာ်လီၤတဲဝဲဒၣ်, အဃိန့ၣ်ဒီး သုကွဲဘိသ့ၣ်မတၤ သုစိဘိသ့ၣ်မတၤမ့ၢ်သ့ အဝဲသ့ၣ်သ့ၣ်န့ၣ် ဟဲကၠီၤဒၣ်န့ၣ် ဒီဒူၣ်ညါအံၤဘၣ်ဒီး တဲဖိစါန့ၣ်နီၤ, ဟဲကၠီၤအိၣ်တဂၤနွံဃုဘိနွံဘိဃိးဘိယဲနၤနီၤ, အဃိန့ၣ် တမံၤတမံၤဂ့ၤဒီး အဝဲသ့ၣ်သ့ၣ်န့ၣ် ကဘၣ်တဲဝဲဒၣ် ပကဘၣ်က့ၤမံအိၣ်ဘှံးကဒီးလၢ ပလ့ကိၣ်ပူၤတတီၤန့ၣ်လီၤတဲဝဲဒၣ်, ဘၣ်မနုၤဃိလဲၣ်ဒီး ခဲခဲတၢ်လီၢ်တၢ်ကျဲဖဲသ့ၣ်တဖၣ်ဒီး ပမံတသ့ဘၣ်, တဘျီန့ၣ် အဝဲသ့ၣ်သ့ၣ်န့ၣ် တဲလိာ်သးဘၣ်နၢ်ဘၣ်နၢ်လၢက့ၤဝဲဒၣ်န့ၣ်နီၤ, က့ၤဃီတုၤဝဲဖဲတၢ်အိၣ်ဘှံးလီၢ်ဖဲတဲပာ်ဝဲတၢ်လီၢ်တၢ်ကျဲဖဲဟဲအိၣ်ဘှံးအိၣ်သါဝဲတၢ်လီၢ်တတီၤလီၤန့ၣ် ပှၤနၤ, အဝဲသ့ၣ်န့ၣ်အိၣ်ဘှံးအိၣ်သါအီၣ်မ့ၤအီထံဒီး မိၤဆိဖးဆီဖိန့ၣ် တဲလီၤပှၤရဲၣ်ကျဲၤဝဲလံနၤ, အဃိန့ၣ် နသုစိပှဲၤဘိလဲၣ်နီၤ ဒ်သိးဝဲစိဒ်သိးနီၢ် အဝဲကွဲဘိသ့ၣ်မတၤ အသ့ၣ်သ့ၣ်န့ၣ် တဲဖိစၢ်န့ၣ် ကၠီၤဟဲကၠီၤဃုာ်ဒီးဃီသိညါယံနီၤ, တၢ်လၢဃီသိကွဲဘိဒီး အဝဲဒၣ်တၢ်သ့ၣ်တဖၣ်န့ၣ် နဒွဲၣ်န့ၣ် အကဲညီမးနၤနီၤ, အဃိန့ၣ် မိၤဆိဖးဆီဖိ ပကတဲတ့ၢ်မး အဝဲတၢ်သ့ၣ်တဖၣ်န့ၣ် ဘၣ်ကၠီဝဲတစဲးတမှဲၤန့ၣ် အဝဲမၤဃ့ထီၣ်ဝဲန့ၣ်နီၤ, မၤဃ့ထီၣ်လီၤလၢမိၤဆိဖးဆီဖိတဲအီၤ အအံၤဒ်တမံၤတမံၤဝဲဒီး သးဝဲဒၣ်ဒီး သးကလဲၤတဂၤလီၤ, အဃိန့ၣ် သးမ့ၢ်ဘၣ်တၢ်မံၤမံၤဂ့ၤနီၤ သးမ့ၢ်ဘၣ်တၢ်မံၤမံၤ သးမ့ၢ်တဟဲက့ၤဘၣ် ဘၣ်ဆၣ်သနာ်က့န့ၣ် တဲဝဲဒၣ် တလိၣ်နသုလဲၤလူၤဃုသးဘၣ် တလိၣ်နသုလဲၤမၤစၢၤသးဘၣ် တဲဝဲဒၣ်, အဃိန့ၣ် သးသ့ၣ်ညါလီၤ တဲဝဲဒၣ် တၢ်လၢပှၤပိာ်မုၣ်လၢအဝဲဒၣ်ပိာ်ခွါလၢအမါဒၢန့ၣ် တဲဝဲဒၣ် အတကြၢးထီၣ်လၢသ့ၣ်ခံလၢအထီဘၣ် တဲဝဲဒၣ်, အဃိန့ၣ် တမံၤတမံၤဝဲဒီး သးဝဲဒၣ်ဒီး သးတၢ်ဃုထၢဒုတအိၣ်ဘၣ်, သးတၢ်ဃုထၢအဂုၤအဂၤတအိၣ်ဘၣ် တဲဝဲ သးကဘၣ်လဲၤမၤက့ၤထိၣ်တဘ့ၣ်လီၤ တဲဝဲဒၣ်, အဃိန့ၣ် ဒ်သိးသးတဲပာ်သုလၢညါအသိးန့ၣ်လီၤ, ဘၣ်ဃးလၢပဒူပတဝီဒီး ကဘၣ်ဟဲဆိလီၤ ဘၣ်မနုၤဃိ ပဒံၣ်ပဖိပဖိပလံၤဒုး ခါဆူညါကလီၤဒီးတဘျုးကၠိညါန့ၣ်တဲဝဲဒၣ် အဃိန့ၣ် ဘၣ်ဃးလၢတၢ်ဒူတၢ်ဃိၤတၢ်အၢတၢ်သီသ့ၣ်တဖၣ်ဒုး ပကဘၣ်ကွၢ်ကျဲၤ ပကဘၣ်မၤလီၤစှၤက့ၤတနီၤတနီၤ တဲဝဲဒၣ် ပှၤ အဝဲဖျဲအဝဲမူးမူးနီၢ်နီၢ်ဝံၤတဘျီဒီး ပှၤ ဘျီန့ၣ်မိၤဆိဖါဆီဖိန့ၣ် ပကတဲတဲမးဘံထီၣ်ဝဲဒၣ်ပျၢ်ဘိခိၣ်န့ၣ်ဒီး လီၤကွဲဘှါဒီးဃီသိမၤပာ်ဝဲမူးမူးနီၢ်နီၢ်လီၤ. မၤပာ်ဝဲတနီၤနီၤ တၢ်မၤလၢအဂုၤအဂၤသ့ၣ်တဖၣ်န့ၣ် ပာ်ခးတၢ်ဖိတၢ်လံၤအဂုၤအဂၤအိၣ်တနီၤနီၤယံနီၤ. တဘျီန့ၣ် မိၤဆိဖါဆီဖိန့ၣ် ဝဲဖျဲလီၤဝဲလံနီၤ ဖျဲလီၤဝဲဖျဲလီၤမူးမူးနီၢ်နီၢ်လီၤလၢပှၤ တၢ်တနၤနၤန့ၣ် အဝဲသ့ၣ်မံတီၢ်ဝဲဖဲန့ၣ်နီၤ. မံတီၢ်ဝဲဖဲလ့ကိၣ်ပူၤတနီၤတနၤဘျီဒီး ပှၤ မုၢ်ဆ့ၣ်ထီၣ်ဂီၤခီလၢဒီး အဝဲသ့ၣ်သ့ၣ်အီၣ်အီၣ်ဝဲဖီအီၣ်တ့ၤအီၣ်တၢ်ဝံၤတဘျီန့ၣ် ပှၤ မိၤဆိဖါဆီဖိတဲအီၤ ဒီးအသ့ၣ်တဲအီၤသုလီၤ. အဃိန့ၣ် တဘၣ်လၢပျၢ် တဘၣ်လၢလဲၤဃုကွၢ်သးဘၣ် တဲဝဲဒၣ်. အဃိန့ၣ် ဆၢကတီၢ်မ့ၢ်တုၤန့ၣ် သးကဟဲက့ၤကဒါလီၤ တဲဝဲဒၣ်. တဘၣ်လၢကိးသူၣ်ကိးသးဂီၤလၢသးဂီၢ်ဘၣ် တဲဝဲဒၣ်. ပှၤမိၤဆိဖါဆီဖိဃ့ဝဲဒၣ်ပှၤဒူဖိတဝီဖိသ့ၣ်တဖၣ်န့ၣ် အဘီန့ၣ် အဘီညါအိၣ်တဂၤတဘ့ၣ်ခံဘ့ၣ်ညါ ပှၤမိၤဆိဖါဆီဖိဒီးဝံၤထီၣ်လၢချၢန့ၣ် မ့ၢ်တၢ်စုကဝဲၤမ့ၢ်ဃဲၤဧါ မ့ၢ်ကွၢ် ပှၤကၠီၤတထံၣ်န့ၣ် ဘံဘူပြးနၤနီၤ. တဘျီမိၤဆိဖါဆီဖိဒီးလဲၤလီၤဝဲတၢ်ကပၤလီၤန့ၣ် လီၤတုၤလီၤလဲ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 ၤ ပှၤထံၣ်ဝဲဒၣ်ဒ်နၤ ပှၤထံၣ်ဝဲဒၣ်ထိၣ်ဖးဒိၣ်န့ၣ်နီၤ. အကသွံန့ၣ်အိၣ်တဘျုးကသွံညါယံနီၤ ပကတဲတ့ၢ်မးလၢဘၣ်ဒီးလၢအဒိၣ်ကတၢၢ်သွံန့ၣ် ဘၣ်ဒီးအမိၢ်အကသွံနီၤ ဘၣ်ဒီးလၢအဂုၤအဂၤသ့ၣ်တဖၣ်န့ၣ် တၢ်န့ၣ်အိၣ်လၢဒ်အဖိယံတဲအဖိဆါန့ၣ်နီၤ. အဖိအီၤဒ်န့ၣ် ပကတဲတ့ၢ်မးလၢတဘ့ၣ်ဘ့ၣ်ဒ်ဖးဒိၣ်ယံနီၤ တၢ်မၤလၢကဃုအီၣ်ဆၣ်ဃုအီၣ်ဃးအီၣ်ဆၣ်လၢ အဝဲဒၣ်ဒီးတၢ်ဖိတၢ်လံၤဒ်လၢအဒိၣ်သ့ၣ်တဖၣ်န့ၣ်ဘၣ်ဒီးဃုတန့ၢ်န့ၣ်ဘၣ် အယူၤဒ်ယူၤသ့ထီၣ်လံ. ပှၤတဘျီမိၤဆိဖါဆီဖိနီၤ တၢ်လၢပှၤကူ တၢ်လၢပှၤကညီန့ၣ် အကၠိန့ၣ် အနၢဆူၣ်ဒိၣ်န့ၢ်ပှၤဆၣ်ဖိကီၢ်ဖိဒ် ဘၣ်မနုၤ တၢ်လၢပှၤကညီန့ၣ် အအီၣ်တၢ်မ့ၢ်မ့ၢ်လီၤ တဒ်သိးဆၣ်ဖိကီၢ်ဖိဂၤဘၣ်နီၤနီၤ. အဃိန့ၣ် အီၣ် မ့ၢ်ကညီအီၣ်ဂုၢ်ဧါ မ့ၢ်အီၣ်တၤဃိ အီၣ်တၤဃိ အီၣ်တၢ်ဒိၣ်တၢ်ထီလီၤ. အဃိန့ၣ် အကၠိန့ၣ် တၢ်လၢထိၣ်ဖးဒိၣ်မ့ၢ်နၢမးဝဲပှၤကညီအကၠိန့ၣ် အဝဲဃုဝဲဘၣ်ညီလီၤ. အဃိန့ၣ် ပှၤတဘျီန့ၣ် မိၤဆိဖါဆီဖိန့ၣ် တမၤယံာ်မၤနီၢ်သးဘၣ်. အဝဲလဲၤလီၤဖဲနိၣ်ကပၤဖဲဝဲတၢ်ကျီတၢ်ဘီလီၢ်ဒီးအကပ့ၤဘၣ်အၢလီၢ်သ့ၣ်တဖၣ်န့ၣ်နီၤ. တဘျီန့ၣ် မိၤဆိဖါဆီဖိလဲၤလီၤဝဲတုၤလီၤဒီး မိၤဆိဖါဆီဖိန့ၣ် အဝဲ ပဲာ်ထီၣ်လိၤလၢကပ့ၤန့ၣ်နီၤ ဖှူၣ်ထီၣ်လိၤလၢကပ့ၤဒီတဂၤန့ၣ်နီၤ. မ့မ့ၢ်သၣ်နၤဒ့ မ့ၢ်ချၢဃံအခီၣ်အစုအဆဲကူဆ့ကၤ အခီၣ်ထီၣ်ဃ့ဆူၣ်ဧါ မၤဝဲခဲလၢာ်နၤ မၤဖျါက့ၤမဲာ်ချံခံသိးလီၤ တကဲရၤဘိလီၤ. တၢ်မၤတမ့ၢ်လၢပတဲယသ့အရၤဘိကါဒီး ပဟဲတဲပျးန့ၣ်သုတမ့ၢ်ဘၣ်နီၤ. မၤဒ်သိးအရၤဘိစတဲယံလီၤ တဲအဖိစၢ်န့ၣ်မး အဖိစၢ်န့ၣ်ယံလီၤမးနီၤနီၤ. တဘျီန့ၣ် ပှၤဝဲဖှူထီၣ်ဝဲလိၤဝံၤတဘျီန့ၣ် ပှၤမိၤဆိဖါဆီဖိဒီးဟးစၢ်ကွၢ်တၢ်ဃဲ ဃဲ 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 ဃဲနီၤ. ပှၤစၢ်ကွၢ်ဒီး ပှၤဃီသူဃီဂီၤတခိၣ်တၢ်တၢ်ဖးဒိၣ်တပရံနီၤ နမၤကပျးယၤမၤသ့ဝဲလဲၣ်နၤနီၤ. ပှၤမိၤဆိဖါဆီဖိတဲအဖိစၢ်န့ၣ်ဘၣ်ဒီးပှၤ အတဲအဖိစၢ်န့ၣ်ဘၣ်ဒီးမၤဝဲတန့ၢ်ညီညီဘၣ်နီၤ. တဘျီန့ၣ် မိၤဆိဖါဆီဖိန့ၣ် လဲၤကျီန့ၢ်ဝၣ်န့ၣ် လၢကဘၣ်မၤနီၣ်ရဲၣ်န့ၣ်နီၤ. လဲၤကျီန့ၢ်ဝၣ်ဟဲက့ၤစၢၤပာ်ပူၤလီၤ လဲၤကျီဝၣ်ဟဲက့ၤစၢၤပာ်ပူၤလီၤ ဝဲမၤဝဲတကၢတကၢတကၢတက့ၢ်တက့ၢ် ဒ်သိးအဝဲဒၣ်ကပျးဝဲသ့ၣ်ကပၤဒ်သိးလၢညါဝဲထီၣ်သ့ၣ်အသိးန့ၣ်နီၤ. တပှၢ်မၤဝဲတပှၢ်တၢၢ်န့ၣ် ပှၤမုၢ်ဘိကဟါ မုၢ်ဘိကဟါန့ၣ်အီၤန့ၣ်နီၤ. ပှၤမိၤဆိဖါဆီဖိဒီးအီၣ်ဝဲဒၣ်ခဲန့ၣ် အီၣ်ဝဲဒၣ်ဖဲတၢ်ညၣ်တစဲးတမှဲၤလၢပှၤ မိၤဆိဖါဆီဖိယီၤထီၣ်ကိးကွၢ်ဝဲလၢသ့ၣ်ခံန့ၣ်နီၤ. ကွၢ်သ့ၣ်ခံန့ၣ် ပှၤထိၣ်ဖးဒိၣ်ဒီးဟဲက့ၤယူၤလံနီၤ. မုၢ်ဟါလီၤ ဘိမုၢ်ကဟါလီၤ ထိၣ်ဖးဒိၣ်ဒီးဟဲက့ၤယူၤလံနီၤ. အိၣ် အိၣ် အိၣ်ပူၤနီၤ. ဟဲက့ၤယူၤလီၤ ပှၤမိၤဆိဖါဆီဖိတၢ်ဖးလၢ်လံ ဘၣ်ဃုဝဲခိၣ်နူာ်ယလဲၣ်နီၤ မၤတဘၣ်ဘၣ်နီၤနီၤ. တဘျီမံဖဲတၢ်ခီၣ်ထံးမနုၤတနၤ မံတၢ်ခီၣ်ထံးတနၤလီၤလံ ပကတဲတ့ၢ်မးလၢ ပှၤမုၢ်ဆ့ၣ်ထီၣ်တဂီၤလီၤလံ ပှၤ ထိၣ်ဖးဒိၣ်တဘ့ၣ်နီၣ်သးလံ နီၣ်သးဖဲ 9 နၣ်ရံၣ် နၣ်ရံၣ် 10 န့ၣ် ထိၣ်ဖးဒိၣ် ပကတဲတ့ၢ်မးလၢအဝဲသ့ၣ်သ့ၣ်န့ၣ် မံကထၢၣ်ကဘှီယံလီၤ. ဘၣ်မနုၤဃိ အဝဲသ့ၣ်သ့ၣ်နီၤဒုန့ၣ် အဝဲဒိၣ်ထီၣ်ယဲန့ၣ် အီၣ်ဖုအီၣ်ဖးကးဆၣ်ကးကးယဲန့ၣ် အဝဲသ့ၣ်မံကထၢၣ်ကဘှီလီၤ. အဝဲသ့ၣ်ထိၣ်ဖးဒိၣ်တဘ့ၣ်န့ၣ် မံ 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 ပှၤ 9 နၣ်ရံၣ် နၣ်ရံၣ် 10 လီၤ ပှၤထိၣ်ဖးဒိၣ်တဘ့ၣ်န့ၣ် ယူၤလီၤလူၢ်နိၣ်ကပၤန့ၣ် လဲၤယူၤလီၤလူၢ်နိၣ်ကပၤလီၤဒီး ပှၤ လၢအဝဲထံကြီကြီကြီလီၤဒီး ထိၣ်ဖးဒိၣ်တဘ့ၣ်န့ၣ် ယူၤဃုအဝဲဆၣ်န့ၣ် လၢယူၤဃုအဝဲဆၣ်န့ၣ်ဒ်န့ၣ် မိၤဆိဖါဆီဖိန့ၣ် ကွၢ်ကၠိန့ၣ် တၢ်ထိၣ်ထီၣ်ခိၣ်လိၤလိၤအတဝီတကပၤနၤဧၢ. ပှၢ်တဘျီန့ၣ် မိၤဆိဖါဆီဖိဒီး တၢ်ခွဲးတၢ်ယာ်န့ၢ်လံနၤ အံၤဒ်တမၤယံာ်မၤနီၢ်သးဘၣ်. တဘျီန့ၣ် မိၤဆိပျၢ်ဝဲဖဲသ့ၣ် အဝဲတၢ်ဃီသူဃီဂီၤကပၤန့ၣ် ပျၢ်တပျၢ် ပျၢ်တပျၢ် ထီၣ် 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 ဘိၣ်ကတုၤတုၤမးလၢအကြၢ် ကဆိန့ၣ် ပှၤမုၢ်ဃ့ၢ်လီၤမးဖးထီညါက့လီၤနီၤနီၤ တဲဖိစၢ်န့ၣ် မုၢ်ဒုမုၢ်တဟါတဝါဒံးဘၣ်နီၤနီၤ. တုၤဝဲဖဲအဝဲသ့ၣ်ဖးဒိၣ်န့ၣ် အကြၢ်ဆိန့ၣ် ပှၤအကြၢ်ဆိဒီး နမံခံဂၤသၢဂၤ အဂၤ 10 မးကြီဒံး တၢ်သ့ၣ်တခိၣ်ခိၣ်ဃီသူဃီဂီၤမ့ၢ် နသ့ၣ်ညါတၢ်လီၤ. အဖးဒိၣ်ကဲသ့ၣ်ဖးဒိၣ်တကလုာ်ယလီၤနီၤနီၤ. အဃိန့ၣ် တုၤလၢထိၣ်အကသွံလီၤဒံးဘၣ်နီၤနီၤ. တဘျီန့ၣ် ပှၤမိၤဆိဖါဆီဖိန့ၣ် အိၣ်ဘှံးအိၣ်သါအီၣ်ဒီးဝဲတၢ်ညၣ်ကၢ်ဃ့ ထီၣ်မံၤကၢ်ဃ့ တၢ်ဟိကၢ်ဃ့ဧါ ပှၤဝဲဟဲထီၣ်ဝဲသ့ၣ်ကပၤန့ၣ် ဘၣ်ဟဲပလီၢ်ပလီၢ်သးယလီၤနီၤ. အဃိန့ၣ် တၢ်နီၢ်ဒ်သိးမိၢ်ဒၢဒုးတဲပာ်သုလီၤ. ပှၤ ပှၤပိာ်ခွါလၢအမါဒၢပှၢ်န့ၣ်နီၤ တကြၢးလၢဃုဃာ်အါဒၣ်လၢပှၢ်ပူၤဘၣ် တဲဖိစၢ်ယဲန့ၣ်နီၤ. တဘျီမုၢ်ကၠိပှၢ်ကၠီဖိန့ၣ် ပှၤအိၣ်ခိးဒီးဘၣ်အိၣ်ခိးတုၤလၢမုၢ်ဟါလီၤလီၤ. ပှၢ်နၤတကၠိဖိလီၤ တယံာ်တမီၢ်ဘၣ်ဒီး ပှၢ်မုၢ်လီၤယဲၢ်ဘီလံနၤ, မုၢ်လီၤယဲၢ်ဘီလၢတဝဲဒၣ်ကစၢၢ်ချၢလံနၤ, ဖျါက့ၤအဝဲဂီၤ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 ယဲန့ၣ်နီၤ. ပှၢ်တဘျီဒီး ပှၢ်ထိၣ်ဖးဒိၣ်န့ၣ် ဟဲက့ၤယူၤ ဟဲက့ၤယူၤကၠီလီၤကဆီမံၤန့ၣ် အိၣ်ညါတဒုခံဒုယဲန့ၣ်နီၤ. ပှၢ်ထိၣ်ဖးဒိၣ်ဘ့ၣ်န့ၣ် ဘၣ်နီၤဖးဒိၣ်ညါယဲန့ၣ်နီၤ, ပှၢ်တုၤညါလၢကၠီညါလၢကဆီမံၤန့ၣ် အစ့ၣ်တကပၤတဒု အထွဲတကပၤတဒုန့ၣ်နီၤ. ပှၢ်တဘျီဒီးဝဲလဲၤကွံာ်လီၤဖဲ အကသွံပူၤန့ၣ်နီၤ, အမ့ၢ်ဘျီဒီးအဖိသ့ၣ်တဖၣ်န့ၣ် ကၠီဝဲအဖိသ့ၣ်တဖၣ်ဒီး ပကတဲတ့ၢ်မးလၢအမိၢ်ပှၢ်ကၠီသံန့ၣ်လီၤဒီး အဖိသ့ၣ်တဖၣ်န့ၣ် အီၣ်ဝဲဒၣ်ဆၣ်န့ၣ်နီၤ. အီၣ်ဝဲဆၣ်လီၤ ပှၢ်မ့ၢ်မုၢ်ဆိဖါကၠီဖိကွၢ်ဒီး ထိၣ်တဘ့ၣ်တပြံဝဲဒၣ်နီၤ. တဘျီန့ၣ် ထိၣ်သ့ၣ်တဖၣ်န့ၣ် အဝဲအီၣ်ဝဲဆၣ်ဝံၤလၢာ်တဘျီဒီး ပကတဲတ့ၢ်မးဒီး အမုၢ်ဟါလီၤဟီဒ်န့ၣ် အဝဲသ့ၣ်သ့ၣ်တချုးမံဝဲသ့ၣ်သ့ၣ်န့ၣ် ဟးယူၤလိစၢၤထီၣ်ဝဲအဖိန့ၣ်နီၤ. တဘျီဝဲပျးထီၣ် ဒီးဖိမုၣ်ဒီဖိ အဝဲဒၣ်ဒီဖိမုၣ်ဒီဖိပၢ်တဖုန့ၣ်ခံန့ၣ် တဘျီဟးယူၤဝဲန့ၣ် ဟးယူၤအလိာ်ကွဲ ဟးယူၤဒုးလိထီၣ်ဝဲအဖိန့ၣ်နီၤ. မုၢ်ဆိဖါကၠီဖိအိၣ်ဃဲဝဲဟိဂဲၤဘၣ်နီၤ, မုၢ်ဆိဖါကၠီဖိဒီး ထိၣ်ဖးဒိၣ် ဟးလဲၤယူၤဝ့ၢ်ဝီၤတကၠိဖိလီၤ. ထိၣ်ဖးဒိၣ်န့ၣ် ဟဲက့ၤယူၤလၢလီၢ်အကျဲနီၤ, ကဘူးဒီးလၢကဘၣ်မံလံနၤဧၢ. ပကတဲတ့ၢ်မးဒီး ထိၣ်ဖးဒိၣ်တနၢဘၣ်ဝဲမုၢ်ဆိဖါကၠီဖိအကၠိယိဘၣ်နၤနီၤ. ကွၢ်ကပျးကယၤဒီး တသ့ၣ်ညါဝဲလၢမုၢ်ဆိဖါပှၤကညီယိဘၣ်နီၤ, ဘၣ်မနုၤမုၢ်ဆိဖါကၠီဖိန့ၣ်န့ၣ် အဝဲဖှူထီၣ်လိၤလၢကပ့ၤဒီတဂၤဒီး အဝဲကျးသးဖဲသ့ၣ်ကပၤန့ၣ် နဆိကမိၣ်လၢအဝဲဒၣ် သ့ၣ်ဃ့ဝၣ်ဃ့ကၠီမုၢ်ဒုယဲလီၤနၤနီၤ. အဃိန့ၣ် နဆိကမိၣ်လၢပှၤကညီဘၣ်. ပှၢ်နၤတဘျီန့ၣ် မုၢ်ဟါလီၤတၢ်လီၤ ထိၣ်ဖးဒိၣ်ဘျီန့ၣ် မံမံကသးသီၣ်ညါ ဂူၤ ဂူၤ ဂူၤနၤ, ပှၢ်မံကသးသီၣ်ဒိၣ်မးနၤ, ပှၢ်မုၢ်ဆိဖါကၠီဖိဒီး ပှၢ် ကွၢ်တၢ်ခွဲးတၢ်ယာ်အိၣ်လံနၤဧၢ. တဘျီန့ၣ် မုၢ်ဆိဖါကၠီဖိန့ၣ် ထုးထီၣ်ကဒီးဝဲဒၣ် တၢ်ဖိတၢ်လံၤနီၣ်ရဲၣ်လီၤန့ၣ်နီၤ, နီၣ်ရဲၣ်ဝဲပျၢ်ပျၢ်ပျၢ်တုၤဝဲထိၣ်ကသွံတုၤလၢ လဲၤထီၣ်တုၤဝဲထိၣ်ကသွံပူၤလီၤ ပှၢ်နၤ. တဘျီန့ၣ် မုၢ်ဆိဖါကၠီဖိန့ၣ် ဟံးန့ၢ်ဝဲဒၣ်ကျွဲဘိသ့ၣ်တဖၣ်န့ၣ်နီၤ, ကျွဲဘိအစိဘိသ့ၣ်တဖၣ်န့ၣ် လၢပှၤဒွဲၣ်ကဲၤညီသ့ၣ်တဖၣ်န့ၣ်နီၤ. ပှၢ်မုၢ်ဆိဖါကၠီဖိန့ၣ် လဲၤဘံတ့ၢ်အီၤဖဲ အဝဲအဆူၣ်အဒံးပှၢ် ဘၣ်တဲအဒံးတကဘျံးဘျံးန့ၣ် ဘၣ် နဲသိးပှၤကညီဒီတဂၤညါယဲန့ၣ်နီၤ, ထိၣ်ဘ့ၣ်န့ၣ် ပှၢ်ထိၣ်ဖးဒိၣ်ညါမူးမူးနီၢ်နီၢ်နီၤ တဲဖိစၢ်န့ၣ်. ပှၢ်မုၢ်ဆိဖါကၠီဖိန့ၣ် လဲၤဘံတရံးဝဲ ဘံဝဲ ဘံ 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 ဘံတ့ၢ်ဝဲလၢဒံးန့ၣ်နီၤ, ဝဲဒၣ်စိဘိသ့ၣ်မတၤသ့ၣ်မတၤန့ၣ်, မ့မ့ၢ်ဒ်သိးလၢအဝဲဒၣ်ဃီသိသ့ၣ်တဖၣ်န့ၣ်ဒီး ဝဲဘိတရံးလီၤဝဲဖဲ အကသွံကပၤဒီးအဆူၣ်ကပၤန့ၣ်နီၤ, မ့ၢ်ထိၣ်ဖးဒိၣ်မံနီၢ်သးဘၣ်နီၤ, ထိၣ်ဖးဒိၣ်တၢ်ဒိၣ်တလၢ ပှၤကညီဆံးယဲန့ၣ်ဒ် ဟဲဒ်တမ့ၢ်သ့ၣ်ညါဝဲယဲဘၣ်နီၤနီၤ. တဘျီန့ၣ် မုၢ်ဆိဖါကၠီဖိန့ၣ် လဲၤဘံတရံးဝဲဒၣ်ကျွဲဘိသ့ၣ်တဖၣ်န့ၣ် လဲၤဘံဖဲကိးဘိထံးန့ၣ်နီၤ. ကိးဘိထံးလီၤ ဟဲက့ၤလီၤဘံတလၢခံမဲာ်ပျိၢ်တီၤန့ၣ် အခံမဲာ်ဒီးအဒံးဆ့န့ၣ် ပှၢ်ဘံဝဲဝးညါဒီတဂၤ ဒီတဘ့ၣ်ညါယဲနီၤ တဲဖိစၢ်န့ၣ်နီၤ. ပှၢ်နၤ တဘျီန့ၣ် မုၢ်ဆိဖါကၠီဖိန့ၣ် ဒိၣ်ဝဲဒၣ်မ့ၣ်အူလံနီၤ, ဒိၣ်ဝဲဒၣ်မ့ၣ်အူ ဒိၣ်ဝဲ ဒိၣ်ဝဲ ဒိၣ်ဝဲလီၤ ပှၢ်တၢ်ကဲၤကပျီလံနီၤ, တၢ်ကဲၤဒီးကယီကယီန့ၣ် ပှၢ် ထိၣ်ဖးဒိၣ်တဘ့ၣ်ညါန့ၣ် ပှၢ်မ့မ့ၢ်လၢမုၢ်ဆိဖါကၠီဖိ အိၣ်ခူသူၣ်ဃဲကြ့ၢ်သးလၢအဝဲဒၣ် သ့ၣ်ဒံးဖးဒိၣ်တဒ့န့ၣ် အကပၤန့ၣ်ဃဲ ပှၢ်တဘျီန့ၣ် မ့ၣ်အူအီၣ်လဲၤတၢ်ဒိၣ်ဒိၣ် ပှၢ်မ့ၣ်အူအီၣ်လဲၤတၢ်ဒိၣ်ဒီး ပှၢ်ထိၣ်တဘ့ၣ်န့ၣ် ဝဲနီၢ်သးညါ နီၢ်သးဒီး ပှၢ်နၤ မ့ၣ်အူအီၣ်လဲၤအီၣ်လဲၤဒီကပၤလံနၤ, ပှၢ်တဘျီန့ၣ် အဝဲတပျုာ်ထီၣ်ဒ့တပျုာ် ဒ့တပျုာ် အဝဲဒၣ် ပကတဲညါဒီး နမၤတပျုာ်ဒိၣ်လီၤဒီး မ့ၣ်အူကဲၤဒိၣ်ညါ မ့ၣ်အူကဲၤကပျီန့ၣ် ပှၢ်ထိၣ်တဘ့ၣ်န့ၣ် ကိးပသူဝဲဖဲန့ၣ်န့ၣ် ပှၢ်လီၤကလၢာ်မးဖဲန့ၣ်နၤ. တဘျီန့ၣ် မုၢ်ဆိဖါကၠီဖိန့ၣ် ထီၣ်ထီၣ်ဝဲပျၢ်န့ၣ် ကွံာ်ဆါ ဆွံကၠီ ဆွံကၠီ ကွံာ်ဆါခံထံၣ်နၤ တဘျီခးပၠးဝဲလၢပျၢ်န့ၣ်နီၤ. ခးပျၢ်ဝဲ ပှၢ်ကွၢ်ဘၣ်ဒီးတၢ်ဒီး မ့ၣ်အူကလီၤပ့ၤနၤ, မ့ၣ်အူကလီၤပ့ၤဒ်ဘၣ်ဒီးတပ့ၢ်ဘၣ်နၤ. တဘျီမုၢ်ဆိဖါကၠီဖိန့ၣ် ထီၣ်ဝဲပျၢ်ဘိဖဲ အဝဲဘံပာ်ဝဲဒီး ကျွဲဘိသ့ၣ်တဖၣ်န့ၣ် ဒီးမၤဒွဲၣ်ကဲၤထီၣ်ဝဲပျၢ်ဘိခိၣ်လီၤ ဝဲခးဝဲထိၣ်ဖးဒိၣ်ဘ့ၣ်န့ၣ် ခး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  ပှၢ်ထိၣ်ဖးဒိၣ်ဘ့ၣ်န့ၣ် အူလဲၤဒီးဘိၣ်ကိၣ်ဒီဘ့ၣ်န့ၣ် တဘျီထိၣ်ဖးဒိၣ်တဘ့ၣ်န့ၣ် ယူၤတမှံဂ့ၤနၤ, ယူၤတမှံလီၤ လဲၤယူၤဘၣ်ဃးလၢအဖိသ့ၣ်တဖၣ်န့ၣ် အဝဲကသွံလီၢ်အလီၢ်အကျဲသ့ၣ်တဖၣ်န့ၣ်ဒီး ပှၢ်ဝဲအူအီၣ်ဃုာ်လီၤဝဲဒၣ်အဖိသ့ၣ်တဖၣ်န့ၣ်နၤ. အူအီၣ်ဃုာ်လီၤအဖိတဖၣ်န့ၣ် မ့မ့ၢ်လၢအဖိဘၣ်တနီၤနီၤန့ၣ် တၢ်ပကတဲတ့ၢ်မးအဖိန့ၣ် အိၣ်ညါဃုဘ့ၣ်နွံဘ့ၣ်ညါယဲန့ၣ်နီၤ. တၢ်မၤအဖိလၢယူၤတချုးဘၣ်သ့ၣ်တဖၣ်န့ၣ် တၢ်သံပၣ်ဃုာ်မ့ၣ်အူအီၣ်လဲၤန့ၣ်နီၤ. ပှၢ်တဘျီန့ၣ် မုၢ်ဆိဖါကၠီဖိန့ၣ် ဟဲက့ၤစံၣ်လီၤဖဲလၢဃီသူဃီခီၣ်ထံးန့ၣ် မုၢ်နၤတၢ်ခံးန့ၣ် ဘၣ်ဟဲက့ၤစံၣ်လီၤပလီၢ်သးယဲလီၤ. မၤကပျးကယၤဒ်လီၤတဲာ်မၤသံဝဲန့ၣ် တၢ်လီၢ်တၢ်ဖးထီယၤယဲန့ၣ်နီၤ. ပှၢ်မုၢ်ဆိဖါကၠီဖိန့ၣ် ဟဲက့ၤ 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 စံၣ်လီၤတုၤဖဲသ့ၣ်ခီၣ်ထံးထံးန့ၣ် ပှၢ်နၤတဘျီဒီး ထိၣ်ဖးဒိၣ်တဘ့ၣ်န့ၣ်ဒီး အူအီၣ်လဲၤလီၤဒီး ပကတဲတ့ၢ်မးအိၣ်မးလံာ်ဒိကျိၤနၤ လီၤတဲာ်မးလၢ အဝဲဒၣ်သ့ၣ်ခီၣ်ထံးန့ၣ် ဝံပီၤနၤ ပှၢ်ဝဲဂဲၤပျုၢ်မးခဲန့ၣ်နၤ. ပှၢ်ထိၣ်ဖးဒိၣ်မ့ၢ်န့ၣ် ယူၤဒုးယူၤတသ့လၢအဒံးအူအီၣ်လၢာ်လံဒီး လံာ်ဒိကျိၤလံဒီး တဘျီန့ၣ် ဝဲသုးခံရီၤရီၤရီၤနၤ ပှၢ်မုၢ်ဆိဖါကၠီဖိကွၢ်အါ ထိၣ်တဘ့ၣ်ဒုး ပှၢ်တၢ်တသံတဝၢ်ဒံးဘၣ်နၤ. ဖဲမ့ၣ်အူအီၣ်ကဲၤကပျီလီၤခါန့ၣ် ပှၤဃီသူဃီဝီၤဖဲန့ၣ် ခံခိၣ်သၢခိၣ်နီၤဒ်န့ၣ် ပှၤကဲၤကပြူလီၤညါဖးဒိၣ်ကံနၤနီၤ. မ့ၢ်ဒ်သိးလၢပှၤဒူဖိတဝီဖိဒီးအမံၤပှၢ်သ့ၣ်တဖၣ်န့ၣ် အိၣ်ကၠိကွၢ်ကၠိလၢယံၤန့ၣ် ပှ့ၤကၠီၣ်ထံမၤသးယဲနၤဧၢ. ဆိကမိၣ်ဝဲလီၤကမၢကမၣ်ယဲနၤ မိၤဆိဖါကၠီဖိနီၢ်ဆံးဆံးပူၤလီၤန့ၣ် ဒီးထိၣ်ဖးဒိၣ်ယဲန့ၣ် အဝဲမၤဝဲတဂၤလီၤနၤနီၤ. ကွၢ်ကၠိဝဲန့ၣ် မ့ၣ်အူအီၣ်လဲၤန့ၣ် ကွၢ်ကၠိခါမၤဆဲဝဲလၢယံၤလီၤ တၢ်မၤတထံၣ်ဝဲဘၣ်နီၤ ကွၢ်ကၠိဝဲမ့ၣ်အူအီၣ်လဲၤလီၤ. ကွၢ်ထိၣ်တဘ့ၣ်န့ၣ် အဝဲဂုာ်ခံသုးခံရဲၣ်ဝဲတသံဒ်တသံတဝီန့ၣ် ပှၤကိၢ်အူကိၢ်ဖးလိၤဒ်လီၤဘျိးမနၤလီၤဘျိးယဲနၤဧၢ. ပှၤလီၤမိၤဆိဖါကၠီဖိလဲၤလီၤဘိဒ်နၤ လီၤဘိအဝဲထံၣ်ဝဲမိၤဆိဖါကၠီဖိဒီးအဝဲဖျးဝဲန့ၣ် ဖျးဝဲခံထံၣ်သၢထံၣ်ဖးလၢယံၤဖးတကဲယံၤဘၣ်နၤနီၤ အနီၢ်သ့ၣ်လီၤဘျိးလီၤတကျီအလၢာ်လံဒီး ပှၤမိၤဆိဖါကၠီဖိကွၢ်အါ ထိၣ်တဘ့ၣ်ဒ်သးကဘၣ်မၤသံက့ၤလီၤ မ့တမ့ၢ်အကဘၣ်ကိးတၢ်ဆူးတၢ်ဆါက့ၤထီဘိဒ်မၤတပ့ၢ်ဘၣ်နၤ. တဘျီန့ၣ်မိၤဆိဖါကၠီဖိန့ၣ် ထုးထီၣ်ဝဲကွၢ်တဘ့ၣ်န့ၣ် အကွၢ်တဘ့ၣ်န့ၣ်မ့ၢ်ဒီး ပကတဲတ့ၢ်မးဒီးအပၢ်အကွၢ်လၢညါယံၤလီၤ တၢ်တဲအဖိဆါန့ၣ်နီၤ. အကွၢ်တဘ့ၣ်န့ၣ် တၢ်ဃၢန့ၣ်ဒီးနၤပှၤဒီး ပကၠီထီၣ်ပတယဲၢ် ပဖျးတၢ်တန့ၢ်တဒိၣ်ဘၣ်နၤနီၤ. ပှၤတဘျီန့ၣ် မိၤဆိဖါကၠီဖိန့ၣ် ကၠီထီၣ်ဝဲကွၢ်ဖး ထုးထီၣ်ဝဲကွၢ်ဖးဒိၣ်တဘ့ၣ်န့ၣ် ဝဲလဲၤဖျးလီၤတတီထီၣ်ဖးဒိၣ်တဘ့ၣ်န့ၣ် ဃိဒီးဃံန့ၣ် ကျၢ တၢ တၢလဲၤဖျးဝဲခံထံၣ်သၢထံၣ်ဖျးဝဲယံၤလီၤဒီး ဃိဒီးဃံန့ၣ် တၢ် ခိၣ်ဒီးဃံန့ၣ် ဖျိသဲဖးဝဲန့ၣ်နီၤ. တကၠီဖိလီၤထိၣ်ဖးဒိၣ်ဘ့ၣ်န့ၣ် တၢ်သံဝဲဒၣ်န့ၣ်နီၤ. ပှၤထိၣ်ဖးဒိၣ်ဘ့ၣ်န့ၣ် သံလၢကၠိလီၤန့ၣ် ပှၤမိၤဆိဖါကၠီဖိန့ၣ် လီၤဘှံးလီၤတီၤယံၤနၤနီၤ လီၤဘှံးလီၤတီၤ ပကတဲတ့ၢ်မးလၢဒ်သိးပှၤကညီလၢညၣ်တပျိၤနီၤ. ပှၤဒိၣ်ထီၣ်သီနၤန့ၣ် လီၤဘှံးလီၤဘှံးန့ၣ် လီၤဘှံးတဒ်သိးသူၣ်က့သးပှၢ်ဘၣ်နၤနီၤ. ဒီးသူၣ်က့သးပှၢ်န့ၣ် လီၤဘှံးန့ၣ် လီၤဘှံးယံၤမး ဒ်သိးလၢပှၤညၣ်ဘီၣ်နီၤဒ်န့ၣ် တဲအဖိဆါန့ၣ် အလီၤဘှံးတကၠိတလီၢ်ဒီး အိၣ်ဘှံးမ့ၢ်အိၣ်ဘှံးဝံၤဒီး အတၢ်န့ၣ်ဘျါ လီၤမၢ်လီၤယဲဖိဆါယဲန့ၣ်ဒၣ် ပှၤအိၣ်ဘှံးအိၣ်သါဝံၤလီၤ ပှၤကွၢ်ဝဲဝဲဖဲသ့ၣ်ဖးဒိၣ် ဖဲဃီသူဃီဂီၤ ဖဲထိၣ်ဖးဒိၣ်အိၣ်တၢ်လီၢ်တၢ်ကျဲ ဖဲသ့ၣ်ခီၣ်ထံးတခွ့တခွါန့ၣ် ပှၤကွၢ်ညါတၢ်ဃံတၢ်ကွဲးမ့ၢ် ကျီၢ်မံၤဃံ အထီမံၤဃံ အပၢၢ်တုၤလၢဂုၢ်ဖးဒိၣ်ဃံ တုၤလၢကဆီမဲမးန့ၣ် အိၣ်န့ၣ်နီၤ ပှၤတၢ်ဃံတၢ်ကွဲးလဲၤလဲၤနၤနီၤ. ပှၤတဘျီန့ၣ် မိၤဆိဖါကၠီဖိထံၣ်ဝဲတၢ်ဃံတၢ်ကွဲးသ့ၣ်တဖၣ်န့ၣ် ပှၤကွၢ်ဝဲဒၣ်ကဆီဝဲဒၣ် sorry ကွၢ်ဝဲဒၣ်ထီမံၤမဲသ့ၣ်တဖၣ်န့ၣ် ပှၤတဘိဘိဒီးဂ့ၤမးနီၤ. ပှၤမိၤဆိဖါကၠီဖိန့ၣ် ဟံးဝဲထီမံၤမဲသ့ၣ်တဖၣ် ပှၤမ့ၢ်လဲၤဒံးဘၣ်ပိၢ်နီၤ. ဘၣ်ဒီးတဲဖိဆါန့ၣ် ဖဲန့ၣ်ခါန့ၣ် ပှၤလဲၤထီၣ်တၢ်ဃံဝဲဒၣ်ထီမံၤမဲဘၣ်ဒီးစးဖဲန့ၣ် ယတဲတဘၣ်ဘၣ်နၤနီၤ. အဃိန့ၣ် ပခါမၤဆ့ၣ်ဂ့ၤတနီၤလီၤ ဘၣ်ဃးတၢ်ဂ့ၢ်တၢ်ကျိၤသ့ၣ်တဖၣ် ဒ်တၢ်ဖးယံၤဖးပူၤနံၣ်တဆံလၢကယၤမးတကးလံဒီးနၤနီၤ. ပှၤနၤတဘျီန့ၣ် မိၤဆိဖါကၠီဖိန့ၣ် ထံၣ်ဝဲကဆီမဲသ့ၣ်တဖၣ်န့ၣ် ပှၤတဘ့ၣ်ဘ့ၣ်ဖးထီကံၣ်တပျံၤဝဲနၤနီၤ. တဘျီမိၤဆိဖါကၠီဖိန့ၣ် အဝဲဘံထီၣ်တံၢ်ထီၣ်ဝဲဒၣ်ကဆီမဲန့ၣ် အိၣ်ညါလၢခံဘ့ၣ်သၢဘ့ၣ်ညါန့ၣ် ပှၤဂ့ၢ်ဆိၣ်ယဲနၤဧၢ မိၤဆိဖါကၠီဖိန့ၣ် ပှၤတဘျီညါဝဲဟဲက့ၤယီၤဝဲကဆီမဲလံနၤ ဟဲက့ၤယီၤ ဟဲက့ၤ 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 က့ၤတုၤလီၤကွံာ်လီၤဝဲဘျီအူနၤနီၤ. ပှၤတဘျီညါအံၤဒုး ထိၣ်ဖးဒိၣ်ဒုးသံလံ တဲဝဲဒၣ်. အဃိန့ၣ် တၢ်ကိၢ်တၢ်ဂီၤဘၣ်ဃးဝဲတၢ်သ့ၣ်တဖၣ်ဒီးခုၣ်လီၤတကဝီၤညါတဲဝဲဒၣ်. အဃိန့ၣ် တချုးလၢပက့ၤဝဲန့ၣ် ခဲမုၢ်ဆ့ၣ်န့ၣ်တဲဝဲဒၣ် ပကလဲၤသုပှၤကညီလၢသုမ့ၢ်လီၢ်ကီန့ၢ်ဝဲဒၣ်ကဆီမဲသ့ၣ်ထီမံၤမဲသ့ၣ်တၢ်န့ၣ်တဲဝဲဒၣ် ပကလဲၤဟံးန့ၢ်ဖဲထိၣ်ဖးဒိၣ်သ့ၣ်တဖၣ်န့ၣ် တၢ်လီၢ်တၢ်ကျဲဖဲတၢ်လီၢ်တတီၤန့ၣ်တဲဝဲဒၣ် အီၣ်ပာ်တၢ်ဃံတၢ်ကွဲးဒ်ပူဒီတၢ်လီၤဒီဒူၣ်ဒီထၢမးတဲဝဲဒၣ်. တဲဝဲ တဘျီန့ၣ် အဝဲသ့ၣ်သ့ၣ်န့ၣ် အီၣ်မ့ၤအီထံဝံၤလီၤန့ၣ် ပှၤဒူဖိတဝီဖိသ့ၣ်တဖၣ်န့ၣ် မံမးတဂၤတဂၤန့ၣ် ပှၤဒူဖိတဝီဖိသ့ၣ်တဖၣ်န့ၣ်ဒီး ပတုၤလၢမိၤဆိဖါကၠီဖိဟဲက့ၤလီၤ ပှၤပကတဲတ့ၢ်မးလၢအဝဲသ့ၣ်သ့ၣ်န့ၣ် ကၠီၣ်ထံမၤသးယဲလီၤနၤနီၤ. ဘၣ်မနုၤဒီး မိၤဆိဖါကၠီဖိမ့ၢ်တဲတထံၣ်လီၤဒီး မ့ၢ်တဲသူတသူဝါတဝါလီၤနီၤ. ပတုၤလၢအမံၤပှၢ်န့ၣ်မးန့ၣ် အနၢ်ဘၣ်ဝဲဒၣ်မိၤဆိဖါကၠီဖိန့ၣ်နီၤ. ဘၣ်မနုၤဃိဒီး မိၤဆိဖါကၠီဖိတဂၤ ကဲပှၤတဂၤလၢပှၤဒူပှၤဃိၤ ပကတဲတ့ၢ်မးလၢတၢ်သ့တၢ်ဘၣ် ကဲတၢ်သူတၢ်ပူၤတဂၤယဲလီၤ တဲတဘၣ်ယဲဘၣ် တဲဖိစၢ်န့ၣ်နီၤ. တဘျီဒီးမုၢ်ဟါတုၤလီၤလၢပှၤဒူဖိတဝီဖိသ့ၣ်တဖၣ်န့ၣ် မံဝဲတဂၤတဂၤတဂၤန့ၣ်နီၤ. ပှၤမ့ၢ်မိၤဆိဖါကၠီဖိဒီးမံတန့ၢ်ဘၣ်နၤနီၤ. ထုးထီၣ်ဝဲဒၣ် အယၣ်ထါက့အကုးကျီသ့ၣ်တဖၣ်န့ၣ်နီၤ. အဝဲထိးဝဲကဆီမဲန့ၣ် ထိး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  တၢ်အီၣ်မးဝါဆှံကပီၤမီၤနီၤနီၤ. ပှၤ ကဆီမဲန့ၣ်ဘ့ၣ်ဘ့ၣ်ဖးဒိၣ်ကံၣ်ဖးထီကံၣ်နၤနီၤ. တဘျီဒီးမုၢ်ဝါထီၣ်ကဒီးတဂီၤနီၤနီၤ. မုၢ်ဝါထီၣ်ကဒီးတနံၤလီၤ ပှၤ ပှၤဒူဖိတဝီဖိသ့ၣ်တဖၣ်န့ၣ်ဒီး ဂဲၤထၢၣ်ဖီအီၣ်တ့ၤကဒီးတၢ်နီၤလံနီၤ. ဂဲၤထၢၣ်ဖီအီၣ်တ့ၤကဒီးတၢ်ဝံၤလီၤန့ၣ် ပှၤနီၤ အဝဲသ့ၣ်သ့ၣ်တဖှဲးန့ၣ် လဲၤလီၤ လဲၤဝဲလၢထိၣ်ဖးဒိၣ်တၢ်လီၢ်တၢ်ကျဲန့ၣ်နီၤ. ပှၤလဲၤကွၢ်ဝဲတၢ်ဃံတၢ်ကွဲးသ့ၣ်တဖၣ်န့ၣ် ပှၤဂ့ၤမးနီၤနီၤ. ပှၤတဘျီန့ၣ် အဝဲသ့ၣ်သ့ၣ်တဖၣ်န့ၣ် ဟဲက့ၤလ့ၤဝဲဒၣ်ထိးမံၤမဲမး မ့မ့ၢ်ကဆီမဲ မ့မ့ၢ်လၢကဆီမဲလ့ၤန့ၢ်ဘၣ် လ့ၤဒ်ကီၢ်ဘိလီၤဘျးနီၤနီၤ. တၢ်ကဆီမဲဖးဒိၣ်ပှၤလ့ၤကဆီမဲထံၣ်ဘၣ်နီၤဘၣ်နီၤနီၤ. တဘျီန့ၣ် အဝဲသ့ၣ်သ့ၣ်န့ၣ် ဟဲက့ၤ ဘံဝဲဒၣ် ပကတဲဟံးန့ၢ်ဝဲသ့ၣ်ဂံၢ်ဝၣ်ဂံၢ်သ့ၣ်တဖၣ်န့ၣ်နီၤ. ဘံထီၣ်ဝဲကဆီမဲန့ၣ် အိၣ်ညါတဂၤ တကဒိၣ်ခံကဒိၣ်ညါ ပှၤ မၤဖဲယီၤန့ၢ်ယီၤန့ၢ်သ့ၣ်တဖၣ်န့ၣ်နီၤ. ယီၤတန့ၢ်ယီၤန့ၢ်ဆူၣ်မးတပ့ၢ်ယံၤဘၣ်နီၤနီၤ. တပှၢ်တဘျီန့ၣ် အဝဲသ့ၣ်သ့ၣ်န့ၣ် မၤဝဲပာ်တၢ်ဖိတၢ်လံၤဝံၤလၢတဘျီန့ၣ် အဝဲသ့ၣ်သ့ၣ်န့ၣ် ဟဲက့ၤဝဲလၢတဝီလီၤနီၤနီၤ. ဟဲက့ၤလၢတဝီန့ၣ် ဟဲက့ၤ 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 ပကတဲတ့ၢ်မးလၢအဖုၣ်ဟီဒ်န့ၣ် ဟဲက့ၤတုၤညါလၢတဝီယဲနီၤနီၤ. ဖဲဟဲက့ၤတုၤလၢတဝီခါဒ်န့ၣ် ဖဲဟဲက့ၤလၢကျဲဒ်န့ၣ် ပှၤတတဲဝဲလၢၤဘၣ်. ဘၣ်ဆၣ်သနာ်က့န့ၣ် အဝဲသ့ၣ်သ့ၣ်န့ၣ် ဟဲက့ၤကၠီဒီး တၢ်မံၤလၤညါန့ၣ် ဒီဒူၣ် မ့ၢ်ဘီၣ်သိၣ်ဘ့ၣ် မ့ၢ်တၢ်ဟိတၢ်ဃီ မ့ၢ်ထိးမံၤအညၣ် ဟဲက့ၤကၠီဒီဒူၣ် ဟဲက့ၤကၠီ ပၢၢ်တုၤညါလၢကနဲကၠီညါန့ၣ်နီၤ, ကနဲကၠီန့ၣ် အဝဲသ့ၣ်န့ၣ်ဟဲက့ၤကၠီၤပၣ်ဃုာ်ဝဲယဲနီၤ, တၢ်မၤဖဲဟဲက့ၤလၢကျဲအခါဒ်န့ၣ် ပှၤတတဲဖျါဘၣ် ဟဲက့ၤခးဝဲ ဟဲက့ၤမၤယဲန့ၣ်နီၤ, တၢ်မၤဒုးပှၤသးပှၢ် ဖုသးပှၢ်န့ၣ်ဂၤန့ၣ် တဲပၠးဝဲလၢအဖုၣ်ကျီလီၤနီၤ, တဘျီဟဲက့ၤတုၤလၢဒူဖိတဝီပူၤလီၤ ပှၤဒူဖိတဝီဖိသ့ၣ်တဖၣ်န့ၣ် သူၣ်ခုသးခု အဝဲသ့ၣ်သ့ၣ်လဲၤ မ့ၢ်တဲတၢ်ကတိၤလၢာ်န့ၣ် လဲၤမၤဒၣ်အိၣ်ညါဘျုးလါညါယဲန့ၣ်နီၤ, ပၢၢ်တုၤလၢမိၤဆိဖါဆါဖိအမါန့ၣ် ဒၢပှၢ်ထီၣ်မးယဲလီၤ, ဟဲက့ၤတုၤဖဲအဃၢၤကပၤနီၤဒ်န့ၣ် အဃၢၤအဘုအဟုသ့ၣ်တဖၣ်န့ၣ် ပှၤတၢ်ပှီၤဘီမးနီၤ တၢ်ဆၢကတီၢ်လၢကဘၣ်ကိးဝဲအဘုအဟုလံန့ၣ်နီၤ, ပှၤတဘျီလၢမိၤဆိဖါဆါဖိဟဲက့ၤပာ်လီၤအကဆီမဲမုၢ်မုၢ်နီၢ်နီၢ်လီၤလၢ လဲၤလၢမံၤပှၢ်ဟံၣ်န့ၣ်နီၤ, လၢတုၤဝဲမံၤပှၢ်ဟံၣ်လီၤ ပှၤဖိအမါန့ၣ် ထံၣ်ဝဲမိၢ်န့ၣ် ထံၣ်ဝဲမိၤဆိဖါဆါဖိအသူၣ်ခုသးခုနီၤနီၤ, တဘျီဒီးမိၤဆိဖါဆါဖိန့ၣ် ပျဲဖုၣ်ဒုးအီၣ်ဝဲလၢအမါဒီးကနဲကၠီမ့ၢ်တၢ်ဖံးတၢ်ညၣ်န့ၣ်, တဘျီဒီးမိၤဆိဖါဆါဖိဒီးတဲဝဲအမါဒီး အမိၢ်န့ၣ် တဲဝဲဒၣ် တၢ်ပိာ်မုၣ်ပှၢ်ဧၢ တဲဝဲအံၤဒုးတမံၤတမံၤဂ့ၤဒုး တဲဝဲ ပဘၣ်က့ၤအိၣ်က့ၤလၢပဟံၣ်ပဃီလီၤ တဲဝဲဒၣ်, အံၤဒုးပဟဲက့ၤတုၤလံ, အဃိန့ၣ် ခါခါအံၤဒုး ဆၢကတီၢ်ဒုးဘၣ်လၢပကဘၣ်မၤအီၣ်, ပကဘၣ်ကိးဘု ပကဘၣ်ကိးဟုလီၤ တဲဝဲဒၣ်, တဘျီန့ၣ် အဝဲတဲသကိးတၢ်မံၤပှၢ်ဝဲန့ၣ်တဖျၢၣ်ဖိလီၤဒီး အီၣ်သကိးမံၤအီၣ်သကိးထံဝဲန့ၣ်လီၤန့ၣ် အဝဲသ့ၣ်န့ၣ်ဟဲက့ၤဝဲန့ၣ်နီၤ, ဟဲက့ၤတုၤဝဲဟံၣ်လီၤဒီး တဲပၠးဝဲအမိၢ်န့ၣ် တဲဝဲမိၢ် တဲဝဲဒၣ်, တမံၤတမံၤဂ့ၤဒုး သးလိၣ်တၢ်မၤစၢၤလၢကွၢ်ဒဲမုၣ်မ့ၢ်ဂ့ၤမ့ၢ်ဝါ တဲဝဲဒၣ် အဃိန့ၣ် ဘၣ်ဃးလၢဟံၣ်တၢ်ဖံးတၢ်မၤ, ဘၣ်ဃးလၢတၢ်ဟံၣ်ပူၤတၢ်ဖံးတၢ်မၤမ့ၢ်ဂ့ၤ ဒ်သိးဒီးတၢ်ဖံးတၢ်မၤတၢ်ချၢလၢကိးလၢဘုလၢဟုသ့ၣ်မတၤသ့ၣ်မ့ၢ်ဂ့ၤန့ၣ် တဲဝဲဒၣ်, တဘၣ်လိၣ်သူၣ်ကိၢ်သးဂီၤဘၣ် တဲဝဲ သးကဟံးမူဒါလၢလၢပှဲၤပှဲၤလီၤ တဲဝဲဒၣ်, ပှၢ်မိၤဆိဖါဆါဖိန့ၣ်တဲန့ၣ် ပှၢ်အမါဒၢပှၢ်ယဲ မိၤဆိဖါဆါဖိခုရၤ ဘျီညါဖီအီၣ်မ့ၤဖီအီၣ်ထံဧါ, လဲၤလၢဃုမၤလၢဃု ပှၢ်မိၤဆိဖါဆါဖိန့ၣ်မၤဝဲတဂၤဃီလီၤနီၤ, တမၢဝဲဖိမါမၤဘၣ်နီၤ ပှၢ်မၤနီၣ် ပကတဲတ့ၢ်မးညါဘီၣ်ဒိၣ်ထီၣ်သီသးဆူၣ်သွံၣ်ဆူၣ်ယိနီၤဒ်န့ၣ် မၤတဂၤယဲန့ၣ် မ့ၢ်မၤတဘျဲဘၣ်နီၤနီၤ, ပှၢ်မိၤဆိဖါဆါဖိန့ၣ် ဟုၣ်ဒုးဒၣ်မိၢ်ဝဲဒၣ် ဝဲဒၣ်ကဆီမဲန့ၣ်ခံဘ့ၣ်, တဲမိၢ်တဲဝဲ အံၤဒုးက့ၤပာ်လၢလီၢ်မံခါန့ၣ်တဲဝဲဒၣ်, မိၤဆိဖါဆါဖိအလီၢ်ဒုးပာ်ဝဲလီၢ်မံခါအိၣ်တဘ့ၣ်ခံဘ့ၣ်ယဲန့ၣ်နီၤ, အဃိန့ၣ် ပှၤဒူဖိတဝီဖိသူၣ်က့သးပှၢ်ဘၣ်တနီၤနီၤ ဟဲအိၣ်သကိးဒၣ်မိၤဆိဖါဆါဖိအိၣ်ယဲနီၤ, ပှၢ်တဲဒီးဖိဒိၣ်ခွါ ပှၢ်နဟံၣ်ဖျၢၣ်တၢ်ဖးခုၣ်ယၤနီၤနီၤနီၤ, မိၤဆိဖါဆါဖိတဲဝဲဖါတံၢ်တဲဝဲဒၣ်, သးဟ့ၣ်ခုဝဲသ့တဲဝဲဒၣ် သးဟ့ၣ်ပူၤအိၣ်ဒီးကဆီမဲတဲဝဲဒၣ်, အဃိန့ၣ် တၢ်လၢပှၤ တၢ်လၢကဆီမဲန့ၣ်တဲဝဲဒၣ် ပှၤသူၣ်က့သးပှၢ်တဲဝဲဒၣ်လၢ တၢ်လၢကဆီမဲန့ၣ် အိၣ်လၢဟံၣ်ပူၤန့ၣ် ကဲဒၣ်ခုၣ်အယံၤ အတၢ်ခုၣ်တၢ်မုာ်တၢ်ခုၣ်တခါအံၤလီၤ တဲဘိဆၣ်န့ၣ်, နကွၢ်တုၤလၢပၢၢ်တုၤလၢယိၤကစီၤပၤန့ၣ်နီၤ အဝဲဒၣ်တၢ်လီၢ်တၢ်ကျဲသ့ၣ်မတၤန့ၣ် အါတက့ၢ်အိၣ်လၢကဆီမဲလီၤ, တၢ်လၢကဆီန့ၣ် ကဲဆၣ်ဖိကီၢ်ဖိလၢဒိၣ်ကတၢၢ်တလူၤတကလုာ်ယံၤလီၤနီၤနီၤ, အဃိန့ၣ် အကၠိဒီးဆူၣ်ယံၤလီၤ တဲဘိဆၣ်န့ၣ်နီၤ. ပှၢ်တဘျီဒီး မိၤဆိဖါဆါဖိန့ၣ် အဝဲမ့ၢ်ဆ့ၣ်ထီၣ်ကဒီးတဂီၤလီၤန့ၣ် အဝဲသ့ၣ်သ့ၣ်န့ၣ် ကိးထီၣ်သးဒီးလဲၤဝဲလၢအဃုာ် လဲၤဝဲလၢအဟုနီၤ, အဘုဒီးကဘၣ်ကိးထီၣ်လံ ဘူးထီၣ်လံနီၤ, တဆိကမိၣ်တယံာ်တမီၢ်ဒီး ကဘၣ်ကိးဝဲအဘု ကဘၣ်ကိးဝဲအဟုလီၤနီၤနီၤ, တဘျီ ပှၢ်လဲၤဝဲလၢအဃုာ်တနံၤနံၤ တနံၤနံၤ တနံၤနံၤန့ၣ်နီၤနီၤ, ပှၢ်လဲၤဝဲအနံၤအနံၤ ပှၢ်တဲပိၢ်စၢ်န့ၣ် ဖဲတၢ်အုးတၢ်သီၣ်သ့ၣ်တဖၣ်န့ၣ် တၢ်ဟဲလီၤအီၣ်အဘုနၤဧၢ, တဲပိၢ်စၢ် တၢ်လၢဟဲလီၤအီၣ်အဘုလီၤ တၢ်အုးတၢ်သီၣ်သ့ၣ်တဖၣ်န့ၣ်ဒီး ပှၢ် ဟဲလီၤအီၣ်ဘုတကးအီၤန့ၣ် ဟဲမၤဟးဂီၤလၢဘုလၢဟုဒ်န့ၣ်နီၤ, ပှၢ်မိၤဆိဖါဆါဖိကွၢ်လိာ်ညါလီၤဘၣ်နီၤနီၤ, မ့ၢ်တၢ်အုးတၢ်သီၣ်သ့ၣ်တဖၣ်ဒံးဘၣ်ဒီး သးကဘၣ်ကွၢ်ကျဲၤဂ့ၤဒီးတပဲာ်ဒီးတဲဝဲဒၣ်, သးမ့ၢ်တကွၢ်ကျဲၤတဘၣ်ဒံးဘၣ်ဒီး တၢ်အုးတၢ်သီၣ်သ့ၣ်တဖၣ်ဒီး ဟဲလီၤအီၣ်ပဘု ဟဲလီၤအီၣ်ပဟုဒံးဘၣ်ဒီး ဟးဂူာ်ဟးဂီၤဖးအါဒံးနၤဧၢ, တၢ်အုးသ့ၣ်တဖၣ်ဘၣ်ဒီး ကွၢ်လၢပိၢ်စၢ်န့ၣ် တၢ်ဟဲလီၤအဝဲဒၣ်အလီၢ်အကျဲန့ၣ် ဘူးထီၣ်လၢအသ့ၣ်တၢ်အိၣ်တၢ်လီၢ်တၢ်ကျဲယဲနၤနီၤ, အဃိန့ၣ် မိၤဆိဖါဆါဖိဒီး အဝဲတၢၣ်ပီၣ်တၢၣ်ပီၣ်လိာ်သးလံနီၤ လၢကဘၣ်လဲၤလူၤဝဲတၢ်အုးတၢ်သီၣ်သ့ၣ်တဖၣ်န့ၣ်နီၤ, အဃိန့ၣ် တမံၤတမံၤဝဲဒီပုၢ်ဒီဝဲၢ်သ့ၣ်မတၤနီၤ, အဃိန့ၣ် တၢ်တဟါညါဒီး ပကမၤကတၢၢ်ဘၣ်စၢၤပှဲၤလီၤ, ဘၣ်ဒီးကအိၣ်တုၤဖဲဃုကူတကူဘၣ်ဒီးနီၤ, အဃိန့ၣ် တမံၤတမံၤဝဲဒီး ပကဒိကနၣ်ကဒီးလၢလီၢ်ခံတကူဒီးနီၤ, အဃိန့ၣ် အိၣ်ပယဲၢ်အဲၣ်ဒိးဃ့ဝံသးစူၤတစဲးဖိနီၤနီၤ, အဃိန့ၣ် ယတဲမ့ၢ်လီၤတူၢ်လီၤတဲာ်မ့ၢ်ကမူၤကမၣ်သ့ၣ်မတၤန့ၣ် ဝံသးစူၤမးနီၤနီၤ, အဃိန့ၣ် ဆိးက့ဘျါထီၣ်သီညါဒီး တဲဒၣ်ဘၣ်သ့ၣ်ဒီးကလီၤတူၢ်လီၤတဲာ်ကမူၤကမၣ်မ့ၢ် ကသီၣ်တစ့ဘၣ်ကအိၣ်နီၤနီၤ, အဃိန့ၣ် ဒီပုၢ်ဒီဝဲၢ်တမံၤတမံၤဝဲနၢ်ပၢၢ်လိာ်သးနီၤ, အဃိန့ၣ် တၢ်တနၤညါဒုးမၢမၤန့ၢ်အီၤကဲ ပူၤဒုၣ်ပူၤဒါ မ်ယွၤဆိၣ်ဂ့ၤန့ၢ်သုကိးဂၤဒဲးလီၤနီၤ, တၢ်ဘျုးလီၤနီၤနီၤ.